တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မး လၢမုၢ်ဟါဒီးကတီၢ်နၣ်ရံၣ်ခဲအံၤ ပဒိးန့ၢ်ဘၣ်ဒံးတၢ်ခွဲးအယာ် လၢပကဘူၣ်ထီၣ်ဘါထီၣ်ဘၣ်အီၤ ဒိၣ်ကတၢၢ် ပဘၣ်စံးဘျုးကစၢ်ယွၤ လၢမုၢ်တနံၤညါအံၤ ပချုးန့ၢ်ဘၣ်ဒံးနွံစီဆှံ ခံသီတသီ လၢမုၢ်ဟါဒီးကတီၢ်နၣ်ရံၣ်ခဲအံၤအဃိသတးန့ၣ်လီၤ. အဆိကတၢၢ်န့ၣ် ယကဖးထီၣ်ဒၣ်လံာ်စီဆှံတတီၤ မ့ၢ်ဝံၤဒီးပှၤလၢကိးထီၣ်န့ၢ်ပှၤပတၢ်ဘူၣ်တၢ်ဘါတဘျီညါအံၤအတၢ်ထုကဖၣ်လၢ ပဝဲၢ်မုၣ်သရၣ်မုၣ်ဝါစ့ထံန့ၣ်လီၤ. လံာ်ယိၤဟၣ်အဆၢဒိၣ် 20, လံာ်လူၤကၣ်အဆၢဒိၣ် 24 အဆၢဖိ 6, လံာ်လူၤကၣ်အဆၢဒိၣ် 24 အဆၢဖိ 6, တအိၣ်ဘၣ်ဖဲအံၤဘၣ်, မ့ၢ်အဂဲၤဆၢထၢၣ်က့ၤလံ, ဖဲအအိၣ်ဒံးလၢကၤလံၤလါန့ၣ်ဒီး စံးဘၣ်သုဒ်အံၤဒ်နုၤန့ၣ် သ့ၣ်နီၣ်ထီၣ်က့ၤတက့ၢ်. ခဲအံၤန့ၣ် လၢပဝဲကိးဒံနီၢ်ဂၤဒဲးအဂီၢ် လၢပတၢ်ဘူၣ်တၢ်ဘါတကတီၢ်နၣ်ရံၣ်ခဲအံၤ ပှၤလၢကိးထီၣ်န့ၢ်ပှၤပတၢ်ဘူၣ်တၢ်ဘါလၢသရၣ်မုၣ်ဝါစ့ထံန့ၣ်လီၤ. ပၢ်သးဘိစီဆှံယွၤဧၢ, တၢ်ဘျုးဒိၣ်မးလၢနဆိၣ်ဂ့ၤပှၤ နပၢၢ်စ့ၢ်ကီးပှၤလၢဒီတနံၤညါအတီၢ်ပူၤ တုၤလၢဟါဒီးဆၢကတီၢ်နၣ်ရံၣ်ဝဲအံၤအဃိ ပစံးဘျုးက့ၤနၤဒိၣ်မးန့ၣ်လီၤ. ဒီးစီၤအၤတၢ်ပဝဲနဖိနလံၤသ့ၣ်တဖၣ်လၢပတၢ်ပာ်ဖှိၣ်ထီၣ်ပသးလၢနခီၣ်ထံးမဲာ်ညါအံၤ ကမ့ၢ်ဒၣ်ဝဲတၢ်ပာ်စီဆှံသးနီၢ်နီၢ်လၢကစၢ်အဂီၢ်ကန့ၢ်ကသ့န့ၣ် ကစၢ်ပၢၢ်စ့ၢ်ကီးပှၤ တဂၤဒီးကိးဒံနီၢ်ဂၤဒဲးန့ၣ်တက့ၢ်. လီၤဆီအတၢ်ပတၢ်ဘူၣ်တၢ်ဘါတဘျီညါအံၤ တၢ်ပီးတၢ်လီလၢပကဘၣ်သူအီၤလၢကစၢ်အဂီၢ်သ့ၣ်တဖၣ်အံၤ ကစၢ်ကဆိၣ်ဂ့ၤစ့ၢ်ကီး မ့ၣ်အူဖးဆါသ့ၣ်တဖၣ် ဒီးစဲးဖီကဟၣ်သ့ၣ်တဖၣ်ခဲလၢာ် ကစၢ်ကဆိၣ်ဂ့ၤန့ၢ်ပှၤ ဒီးပဒီပုၢ်ဒီဝဲၢ်လၢဘါယွၤကိးဒံနီၢ်ဂၤဒဲး ကနၢ်ဟူဘၣ်စ့ၢ်ကီး ကစၢ်ယွၤကလုၢ်ကထါလီၤတံၢ်လီၤဆဲး ကန့ၢ်ကသ့အဂီၢ်န့ၣ် ကစၢ်ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီး ပဒီပုၢ်ဝဲၢ်လၢဒိတၢ်ဂီၤသ့ၣ်တဖၣ် ဒီးလီၤဆီအတၢ် တၢ်ထုကဖၣ်လၢကသီၣ်ထီၣ်သ့ၣ်တဖၣ်မ့ၢ်ဂ့ၤ, လီၤဆီအတၢ်သရၣ်ဒိၣ် လၢကဟ့ၣ်ခီဟ့ၣ်နီၤစ့ၢ်ကီးပှၤလၢကစၢ်ယွၤကလုၢ်ကထါမ့ၢ်ဂ့ၤန့ၣ် ကစၢ်ဧၢ နကဆိၣ်ဂ့ၤစ့ၢ်ကီးပဝဲသ့ၣ်ကိးဒံနီၢ်ဂၤဒဲး လၢပတၢ်နၢ်ဟူသ့ၣ်တဖၣ်အံၤန့ၣ် ကကဲထီၣ်စ့ၢ်ကီး တၢ်မုၢ်လၢ်နီၢ်နီၢ်လၢပတၢ်အိၣ်မူခါဆူမဲာ်ညါကန့ၢ်ကသ့အဂီၢ်န့ၣ် ကစၢ်ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. အိၣ်စ့ၢ်ကီးဒီးပှၤလၢပတၢ်ဘူၣ်ထီၣ်ဘါထီၣ်ဒီတကတီၢ်ညါအံၤ ပၢၢ်စ့ၢ်ကီးပဝဲကိးဒံနီၢ်ဂၤဒဲး ဒုးပူၤဖျဲးစ့ၢ်ကီးပှၤဒီးတၢ်ကီတၢ်ခဲ တၢ်တကြၢးတဘၣ်သ့ၣ်တဖၣ် တၢ်မံဆူၣ်မံခဲသ့ၣ်တဖၣ်ခဲလၢာ် ကစၢ်ကဒုးပူၤဖျဲးစ့ၢ်ကီး ကစၢ်ဖိမုၣ်ဖိခွါကိးဒံနီၢ်ဂၤဒဲးန့ၣ်တက့ၢ်. ပၢပှၤဒီးအိၣ်ဒီးပှၤလၢတၢ်ဆၢကတီၢ်ခဲလၢာ်တက့ၢ်. လၢခရံာ်ကစၢ်မံၤပဃ့နၤဒီးပဒိးအးလီၤစ့ၢ်ကီးတၢ်ဘူၣ်တၢ်ဘါတဘျီညါအံၤလၢကစၢ်စုပူၤန့ၣ်လီၤ. ပၢ်သးဘိယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤပသရၣ်မုၣ်ဒိၣ်မး လၢအိးထီၣ်န့ၢ်ပှၤပတၢ်ဘူၣ်တၢ်ဘါတဘျီညါအံၤ လၢတၢ်ထုကဖၣ်န့ၣ်လီၤ. ခဲအံၤလၢပဝဲကိးဒံနီၢ်ဂၤဒဲးအဂီၢ်န့ၣ် ပကဂဲၤဆၢထၢၣ်ဒီးသးဝံၣ် စံးထီၣ်ပတြၢၤသကိးကစၢ်ယွၤလၢထါသးဝံၣ်တယုၢ်, ထါသးဝံၣ်အနီၣ်ဂံၢ်မ့ၢ်ဝဲဒၣ် 357, ထါသးဝံၣ်အနီၣ်ဂံၢ် 357, ခရံာ်အတၢ်အဲၣ်, အိၣ်ဝဲဒၣ်လွံၢ်ဆၢ ပမ့ၢ်ထံၣ်ပကဂဲၤဆၢထၢၣ်သးဝံၣ်သကိးကိးဆၢဒၢးန့ၣ်တက့ၢ်. စံးဘျုးဘၣ်က့ၤ ယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢသးဝံၣ်စံးထီၣ်ပတြၢၤယွၤမ့ၢ်ဂ့ၤ, ဒ်န့ၣ်အသိး ပစံးဘျုးဘၣ်စ့ၢ်ကီးတဖံဖံ လၢဆှၢပှၤလၢတၢ်ဒ့န့ၣ်လီၤ. အဆိန့ၣ် ပကလဲၤလၢတၢ်ထုကဖၣ်လၢပှဲၤလၢမဲာ်ညါန့ၣ်လီၤ. မုၢ်ဟါဒီးကတီၢ်နၣ်ရံၣ်ခဲအံၤ ပှၤလၢကဆှၢပှၤလၢတၢ်ထုကဖၣ်လၢပှဲၤန့ၣ် မ့ၢ်ဝဲဒၣ်ပဝဲၢ်မုၣ်သရၣ်မုၣ်ဒံဒံန့ၣ်လီၤ. ခဲအံၤပကလဲၤဆူတၢ်ထုကဖၣ်လၢပှဲၤ, ဒီးအဆိကတၢၢ်န့ၣ် ပကသးဝံၣ်သကိးတၢ်ထုကဖၣ်ဆၢကတီၢ်ထဲတဆၢန့ၣ်လီၤ. တၢ်ထုကဖၣ် အဆၢကတီၢ်တဖၣ် မ့ၢ်ယၤလၢဟီၣ်ခိၣ်လီၤ. နထီလီၤယၤ လၢယွၤမ့ၢ်လၢအဖျါ ပကဃ့ဘါထုကဖၣ် လၢအပှဲၤဒီးတၢ်အဲၣ်တၢ်သးကညီၤသ့တၢ်လၢပၢ်သးဘိစီဆှံယွၤအအိၣ်လၢမူခိၣ်ဧၢ, ပသးအံၤပှဲၤမၤက့ၤဒီးတၢ်စံးဘျုးက့ၤကစၢ်အဘျုးအဖှိၣ်ဒိၣ်မးန့ၣ်လီၤ. မ့ၢ်အဂ့ၢ်ဒ်လဲၣ်ပကွၢ်က့ၤ တနံၤညါအံၤ အကတီၢ်ပူၤကစၢ်သးဘိ ပၢဆှၢကဃုကယာ်ဘၣ်ပဝဲသ့ၣ်တဖၣ် တဂၤလၢပလီၢ်ပကျဲပသနၢၣ်ဒၣ်ပဝဲ ပပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးတကးဒံးဘၣ်ကစၢ်ဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်အဂ့ၤ လၢပကဘၣ်ဟဲဒီးသူၣ်ကိၢ်ဃီပသးဆူကစၢ်အအိၣ် ဟဲဒီးဆၢနၢ်ဟူဘၣ်ကစၢ်ကလုၢ်ကထါ အိၣ်ဒီးတၢ်စံးထီၣ်ပတြၢၤမၤလၤကပီၤကစၢ်သးဘိ တၢ်ဃ့သူၣ်က့ၤဆူကစၢ်သးဘိအိၣ် ကစၢ်ဟ့ၣ်ပှၤအခွဲးသ့ၣ်တဖၣ်ဒ်သိးအဃိ ပစံးဘျုးစ့ၢ်ကီးကစၢ်အဘျုးအဖှိၣ်ဒိၣ်မးန့ၣ်လီၤ. မ်ကစၢ်အမံၤကဘၣ်တၢ်စံးထီၣ်ပတြၢၤမၤလၤကပီၤဆိဃာ်တက့ၢ်. ပၢ်ယွၤအိၣ်လၢမူခိၣ်ဧၢ, မုၢ်တဟါအံၤကဘၣ်ဃ့တၢ်ဆူကစၢ်အအိၣ်န့ၣ်လီၤ. ပမ့ၢ်ဖိဂံၢ်စံးဘါစၢ်သ့ၣ်တဖၣ်န့ၣ်လီၤ. ပတလၢတပှဲၤဘၣ်, ပမၤကမၣ်တၢ်အါမံၤန့ၣ်လီၤ. ကစၢ်သးဘိနကပျၢ်ကွံာ်န့ၢ်ပတၢ်ဂံၢ်စံးဘါစၢ် တၢ်သူတကမၣ်သ့ၣ်တဖၣ်လၢအိၣ်ဒီးပှၤ, ဒီးကစၢ်ကတူၢ်လိာ်ဒိကနၣ်ပတၢ်ထုကဖၣ်အသီၣ်ဒီးလၢဆၢကတီၢ်နၢ်ခဲအံၤတက့ၢ်. ပသ့ၣ်ညါဘၣ်လၢဆၢကတီၢ်ခဲအံၤ အိၣ်ဒီးတၢ်ကီတၢ်ခဲ တၢ်ဘၣ်ကွၢ်ဆၢၣ်မဲာ် တၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘှီသ့ၣ်တဖၣ်အိၣ်ကလုာ်ကလုာ်ဘၣ်ဆၣ်သနာ်က့န့ၣ် လၢအမ့ၢ်ပဝဲဖိမုၣ်ဖိခွါသ့ၣ်တဖၣ်လၢနအဲၣ်ပှၤသ့ၣ်တဖၣ်လၢမုၢ်တဟါညါအံၤ ပတတုၤဆူတၢ်အဂုၤအဂီၤနီတဂၤဘၣ်. မ့မ့ၢ်တခီကစၢ် ကဟုဘံၣ်က့ၤအဝဲဘၣ်ပှၤ ဒီးပအိၣ်မူလဲၤခီဖျိအီၤတုၤလၢမုၢ်ဆါတနံၤအံၤ ကိးဂၤဒဲးအဃိ ပစံးဘျုးဘၣ်ကစၢ်အဘျုးအဖှိၣ်ဒိၣ်မးန့ၣ်လီၤ. မုၢ်နံၤခါဆူမဲာ်ညါလၢပတၢ်အိၣ်မူပူၤ ပကမ့ၢ်ပှၤသ့ၣ်တဖၣ်လၢအိၣ်မူ လဲၤတၢ်ဒ်တၢ်ဘၣ်ကစၢ်အသးဒီးအိၣ်မူဒီး မၤလၤကပီၤကစၢ်သးဘိ ဒီးတၢ်လၢအိၣ်ဒီးပှၤသ့ၣ်တဖၣ် ပကမ့ၢ်ပှၤသ့ၣ်တဖၣ်လၢမူဒီးမၤလၤကပီၤကစၢ် အိၣ်ဒ်တၢ်ဘၣ်ကစၢ်သးသ့ၣ်တဖၣ် ကိးဂၤဒဲးကသ့အီၤဆိဒီးမၤစၢၤဘၣ်ပှၤတက့ၢ်. အဆိကတၢၢ်ကစၢ်ဧၢ, ပသးအိၣ်ဃ့သူၣ်ယၤဆူကစၢ်သးဘိ လၢဆၢကတီၢ်ခဲအံၤ ပဒီပုၢ်ဒီဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ ခီဖျိလၢန့ဆၢၣ်တၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ်လီၤ. ကစၢ်ထံၣ်ဒီးသ့ၣ်ညါအဝဲသ့ၣ်တဖၣ်တၢ်ကီတၢ်ခဲ တၢ်ဘၣ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ်လီၤ. ပတလဲၤထံၣ်ဒီးပတမၤစၢၤအီၤ ပလဲၤတတုၤစ့ၢ်ကီးဘၣ်. ကစၢ်ထံၣ်ဒီးသ့ၣ်ညါခဲလၢာ်စ့ၢ်ကီးန့ၣ်လီၤ. ကစၢ်ကဆိၣ်ဒီးမၤစၢၤဘၣ် ပှၤလၢအိၣ်ဒီးတၢ်ကီတၢ်ခဲ တၢ်ဘၣ်ကွၢ်ဆၢၣ်မဲာ် တၢ်မုာ်တၢ်မၤသ့ၣ်တဖၣ် ကစၢ်ကဆိၣ်ဒီးမၤလၢပှဲၤဘၣ်န့ၢ်အဝဲသ့ၣ်တဖၣ်အတၢ်လိၣ်တၢ်မုာ်န့ၢ်သးလီ ဒီးတၢ်လၢတၢ်အိၣ်မူပူၤကဘၣ်မၤဝဲသ့ၣ်တဖၣ် တၢ်လၢမုၢ်လၢ်ဝဲသ့ၣ်တဖၣ် ကစၢ်ကဆိၣ်ဒီးမၤလၢပှဲၤဘၣ်န့ၢ်အဝဲသ့ၣ်တဖၣ်ကိးမံၤဒဲးစ့ၢ်ကီးတက့ၢ်. ဒီးအိၣ်စ့ၢ်ကီးဒီးပှၤဘၣ်ကွၢ်ဆၢၣ်မဲာ်ဒီးတၢ်ဒူတၢ်ယၤ တၢ်ဃ့မူအဖျိးသ့ၣ်တဖၣ်မ့ၢ်ဂ့ၤ, ပှၤဘၣ်အိၣ်ဒီးတၢ်ကွၢ်ဆၢၣ်မဲာ်အကလုာ်ကလုာ် မ့ၢ်ဒ်ထံဒိၣ်ခိၣ်ယွၤကလုၢ်မုၢ်သီၣ်ဂီၤတမံၤဂ့ၤ အိၣ်ဝဲဒၣ်အါမးန့ၣ်လီၤ. ကစၢ်သးဘိဆိၣ်ဂ့ၤဘၣ်ဝဲသ့ၣ်တဖၣ်စ့ၢ်ကီးတက့ၢ်. မၤမံမၤဘူၣ်အသူၣ်အသး မၤလၢမၤပှဲၤန့ၢ်အဝဲသ့ၣ်တဖၣ် အတၢ်လိၣ်တၢ်မုာ်န့ၢ်သးလီ အဟူးကတဲာ်ကတီၤန့ၢ်တၢ်ဆိၣ်ဂ့ၤ အကျဲလၢအဝဲသ့ၣ်တဖၣ်အဂီၢ်ကိးမံၤဒဲးစ့ၢ်ကီးတက့ၢ်. ဆိၣ်ဒီးမၤစၢၤဘၣ်စ့ၢ်ကီးဒ်ဒိၣ်အါဖိသ့ၣ်နီၣ်ဘၣ် ပှၤဘၣ်ဆူးဘၣ်ဆါသ့ၣ်တဖၣ်န့ၣ်လီၤ. ကစၢ်သးဘိ တနီၤအိၣ်လၢတၢ်ဆူးတၢ်ဆါဟံၣ်အလီၢ်ဒီးတနီၤအိၣ်လၢဟံၣ်လၢဃီဒီးတနီၤအိၣ်လၢ သုးခီၣ်ထံးဝၣ်ခီၣ်ထံးတဒိးန့ၢ်ဘၣ်ကသံၣ်ကသီသ့ၣ်တဖၣ်ဘၣ်. တနီၤဖိဒံဖိသၣ်ဒီးတနီၤသူၣ်က့သးပှၢ် တနီၤသူၣ်စၢ်သးဘီၣ် ပှၤဘၣ်ဆူးဘၣ်ဆါအိၣ်ဒၣ်ကလုာ်ကလုာ်န့ၣ်လီၤ. ကစၢ်သးဘိဒီးထံၣ်သ့ၣ်ညါခဲလၢာ်န့ၣ်လီၤ. တနီၤတၢ်ဆူးတၢ်ဆါဒၣ်လဲာ် ကီခဲဝဲဒၣ်လၢစုကတၢၢ်ခီၣ်ကတၢၢ် ဒီးတနီၤတၢ်ဆါလၢစံသ့ၣ်တဖၣ်အိၣ်န့ၣ်လီၤ. ကစၢ် ဒ်လဲၣ်ဂ့ၤဒ်လဲၣ်ဂ့ၤ ပှၤလၢအတူၢ်ဘၣ်တူၢ်ဆူၣ်တၢ်ဆါအိၣ်လၢလီၢ်မံခိၣ်သ့ၣ်တဖၣ် ကစၢ်ကမၤဘျါဘၣ်အီၤ ကသံၣ်ကသီလၢအိၣ်အီၤသ့ၣ်တဖၣ် ဆၢဝဲသ့ၣ်တဖၣ် ကဟဲခီဖျိသးလၢကစၢ်သးဘိအိၣ်ဒီးကစၢ်ကမၤဘျါဘၣ်န့ၢ်ဝဲသ့ၣ်တဖၣ်လၢကစၢ်အဲၣ်တၢ်အဲၣ်တၢ်သးကညီၤပူၤကသ့န့ၣ် ဆိဒီးမၤစၢၤဘၣ်အဝဲသ့ၣ်တဖၣ်ကိးဂၤဒဲးန့ၣ်တက့ၢ်. ဆိဒီးမၤစၢၤဘၣ်စ့ၢ်ကီးဒံး ပအိၣ်သ့ၣ်နီၣ်ဘၣ်စ့ၢ်ကီးဒံး ပဘၣ်အိၣ်လၢတၢ်ဖီၣ်ဃာ်စၢဃာ်သ့ၣ်တဖၣ်မ့ၢ်ဂ့ၤ, ပဘၣ်အိၣ်လၢတၢ်မိၣ်တၢ်မၤတၢ်ကီတၢ်ခဲတၢ်ဘၣ်ကွၢ်ဆၢၣ်မဲာ်သ့ၣ်တဖၣ်ကလုာ်ကလုာ် အိၣ်ဝဲဒၣ်အါမးလီၤ. ကစၢ်သးဘိဆိဒီးမၤစၢၤဘၣ်အဝဲသ့ၣ်တဖၣ်န့ၣ်တက့ၢ်. ဟ့ၣ်အီၤသးကတၢၢ်ဂံၢ်တၢ်ဘါ နီၢ်ခိဂံၢ်ဘါလၢပှဲၤ ကမ့ၢ်ပှၤသ့ၣ်တဖၣ်လၢအိၣ်မူ သးဆူၣ်သးဂံၢ်ဘါသ့ၣ်တဖၣ် ဒီးကမ့ၢ်ပှၤသ့ၣ်တဖၣ်လၢ အိၣ်မူဒ်တၢ်ဘၣ်ကစၢ်အသးသ့ၣ်တဖၣ် ဒီးမုၢ်တနံၤအဝဲသ့ၣ်တဖၣ်စ့ၢ်ကီး ဒ်အစိမုၢ်လၢ်ဒီးဒ်ပဃ့တ့ၢ်အသိးန့ၣ် ကဒိးန့ၢ်က့ၤတၢ်ထူၣ်ဖျဲး ကဒိးန့ၢ်က့ၤတၢ်သဘျ့ ကသ့ကန့ၢ်အီၤ ဆိဒီးမၤစၢၤဘၣ်စ့ၢ်ကီးတက့ၢ်. ဆိဒီးမၤစၢၤဘၣ်စ့ၢ်ကီးဒံး ပအိၣ်သ့ၣ်နီၣ်ဘၣ်စ့ၢ်ကီးအဒိၣ်အါပထံပကီၢ် တဘ့ၣ်အံၤခိၣ်နၢ်သ့ၣ်တဖၣ်န့ၣ်လီၤ. ကစၢ်သးဘိဆိဒီးမၤစၢၤဘၣ်ပခိၣ်နၢ်သ့ၣ်တဖၣ် ဒ်ပှၤအါဂၤရၤလီၤတၢ်ထုကဖၣ်ဃ့ဝဲတလီၢ်လီၢ်အသိးန့ၣ် တၢ်ကမၤအသးဒီးပှၤဒီးတၢ်ကကဲထီၣ်သးဒီးပှၤဒ်လဲၣ်ပတသ့ၣ်ညါဘၣ်. ကစၢ်သးဘိ ဖဲဒၣ်ကစၢ်အသးထံကီၢ်ခိၣ်နၢ်သ့ၣ်တဖၣ်လၢပၢဆှၢပှၤသ့ၣ်တဖၣ် သုတမ့ၢ်ပှၤသ့ၣ်တဖၣ်လၢပၢဒ်တၢ်ဘၣ်အသးတဂ့ၤ, မ့ၢ်တခီကပၢဒ်တၢ်ဘၣ်ထံဖိကီၢ်ဖိသ့ၣ်တဖၣ်အသး, ဒီးမုၢ်တနံၤဒ်ပဆၢမုၢ်လၢ်အသိး ပထံဖိကီၢ်တဘ့ၣ်အံၤ ကအိၣ်က့ၤဒီးတၢ်သဘျ့ ကသ့ကန့ၢ်အဂီၢ်န့ၣ် ပဃ့လီၤဃ့န့ၣ်လီၤ. ဘၣ်ဆၣ်တၢ်ဘၣ်ကစၢ်အသးဒ်လဲၣ်ပတသ့ၣ်ညါဘၣ်. ကစၢ်ဆိဒီးမၤစၢၤဘၣ်ပထံကီၢ်ခိၣ်နၢ်သ့ၣ်တဖၣ်စ့ၢ်ကီးတက့ၢ်. ဆိဒီးမၤစၢၤဘၣ်စ့ၢ်ကီးဒံး ပအိၣ်သ့ၣ်နီၣ်ဘၣ်စ့ၢ်ကီးဒံး ကစၢ်ပှၤစိာ်တၢ်သးခုကစီၣ်သရၣ်သမါသ့ၣ်တဖၣ် စးထီၣ်လၢခဝ့ၡၢၣ်ခိၣ်နၢ်ဒိၣ်ကတၢၢ်လၢအဆံးသ့ၣ်တဖၣ် တဂၤဒၣ်လဲာ် ကစၢ်ဆိဒီးမၤစၢၤဘၣ်ဝဲသ့ၣ်တဖၣ်တက့ၢ်. တဂၤလၢလီၢ်ကျဲသနၢၣ်ဝဲတၢ်ဖံးတၢ်မၤလၢဖံးမၤရဲၣ်ကျဲၤ တိာ်ပာ်သ့ၣ်တဖၣ်ခဲလၢာ်စ့ၢ်ကီး ကစၢ်ကဆိဒီးမၤလၢမၤပှဲၤန့ၢ်အဝဲသ့ၣ်တဖၣ်ကိးမံၤဒဲးစ့ၢ်ကီးတက့ၢ်. ကပှဲၤစ့ၢ်ကီးဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢပှၤလၢကစၢ်တၢ်သးခုကစီၣ်တၢ်ဖံးတၢ်မၤအပူၤသ့ၣ်တဖၣ်ကိးဂၤဒဲးကသ့အီၤ ဆိဒီးမၤစၢၤဘၣ်တက့ၢ်. ဆိဒီးမၤစၢၤဘၣ်စ့ၢ်ကီးဒံးအဒိၣ်အါ ပအိၣ်သ့ၣ်နီၣ်ဘၣ်စ့ၢ်ကီးဒံး ပတၢ်အိၣ်ဖှိၣ်တဖုစ့ၢ်ကီးလီၤ. ကစၢ်သးဘိနပၢနဆှၢတ့ၢ်န့ၢ် ပဝဲပတၢ်အိၣ်ဖှိၣ်တဖုအံၤ လဲၤခီဖျိဒီးတုၤလၢမုၢ်ဆါတနံၤအဃိ ပစံးဘျုးဘၣ်ကစၢ်အဖှိၣ်ဒိၣ်မးန့ၣ်လီၤ. တၢ်ကီတၢ်ခဲတၢ်ဘၣ်ကွၢ်ဆၢၣ်မဲာ်တၢ်ကလုာ်ကလုာ်ဘၣ်ဆၣ်သနာ်က့ နဆှၢခီဖျိ ပမုၢ်တၢ်အိၣ်ဖှိၣ်တဖုအံၤ ဆၢထၢၣ်အိၣ်ဂၢၢ်ကျၢၤဘၣ်လၢမုၢ်ဆါတနံၤအဃိတၢ်ဘျုးန့ၣ်လီၤ. မုၢ်နံၤခါဆူမဲာ်ညါလၢတၢ်အိၣ်ဖှိၣ်တၢ်လဲၤ အပူၤစ့ၢ်ကီး ပဃ့လၢကစၢ်သးဘိကလဲၤဃုာ်တၢ်ဒီးပှၤ ဒီးလၢပတၢ်ဖံးသကိးမၤသကိးတၢ်လၢတၢ်အိၣ်ဖှိၣ်ပူၤ ပှၤဖံးသကိးမၤသကိးတၢ်သ့ၣ်တဖၣ်ကိးဂၤဒဲး ပကအိၣ်ဒီးသးတဖျၢၣ်ဃီ ဒီးတၢ်နၢ်ပၢၢ်သကိးလိာ်သးမၤသကိးကစၢ်တၢ်ဖံးတၢ်မၤလၢတၢ်အဲၣ်တၢ်ကွံအပူၤ လၢကစၢ်အဘီအမုၢ်တၢ်သးခုကစီၣ်တၢ်ဒိၣ်ထီၣ်ထီၣ်အပူၤကိးဂၤဒဲးကသ့အီၤ ဆိဒီးမၤစၢၤပှၤတက့ၢ်. စ့ၢ်ကီးပှၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှၤကိးဂၤဒဲးစ့ၢ်ကီးတက့ၢ်. တဂၤလၢပလီၢ်ကျဲမုၢ်သနၢၣ်ဒၣ်ဝဲ ပကမူဒီးမၤလၤကပီၤကစၢ်သးဘိ ဒ်တၢ်သ့အိၣ်ဒီးပှၤ ကသ့အီၤ ဆိဒီးမၤစၢၤဘၣ်ပှၤတက့ၢ်. ဆိဒီးမၤစၢၤဘၣ်စ့ၢ်ကီးဒံးအဒိၣ်အါ ပအိၣ်စ့ၢ်ကီးဒီး သရၣ်ဒိၣ်ဒီးဟံၣ်ဖိဃီဖိသ့ၣ်တဖၣ်န့ၣ်လီၤ. ကစၢ်သးဘိနသူအီၤဒီးဒ်န ပာ်မူအီၤ ဒီးသူအီၤလၢကစၢ်သးဘိတၢ်သးခုကစီၣ်တၢ်ဖံးတၢ်မၤအပူၤအသိးန့ၣ် ခါဆူမဲာ်ညါစ့ၢ်ကီးကစၢ်သးဘိ သူအီၤဒီးကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢပှၤ တၢ်ဆူးတၢ်ဆါသ့ၣ်တဖၣ် မၤတံာ်တာ်အီၤကအိၣ် ဒီးတၢ်ဘၣ်ကွၢ်ဆၢၣ်မဲာ်တၢ်လိၣ်တၢ်မုၢ်လၢ်သးလီသ့ၣ်တဖၣ်လၢတၢ်မူပူၤသ့ၣ်တဖၣ်စ့ၢ်ကီးကအိၣ်န့ၣ်လီၤ. ပမၤစၢၤတသ့ဘၣ် ကစၢ်ဆိဒီးမၤလၢပှၤန့ၢ်အဝဲသ့ၣ်တဖၣ် အဝဲအတၢ်လိၣ်တၢ်မုၢ်လၢ်သးလီသ့ၣ်တဖၣ် ဒီးဟံၣ်ဖိဃီဖိဒူၣ်ဖိထၢဖိ စ့ၢ်ကီးကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢပှၤကိးဂၤဒဲး လၢတၢ်မၤ ကစၢ်တၢ်သးခုကစီၣ်တၢ်ဖံးတၢ်မၤအပူၤ ကပှဲၤဒီးတၢ်သူၣ်ခုသးသမံသးမုာ်ကိးဂၤဒဲးကသ့န့ၢ်အီၤ ဆိဒီးမၤစၢၤဘၣ်တက့ၢ်. မၤလၢမၤပှဲၤန့ၢ်အဝဲသ့ၣ်တဖၣ် ဟံၣ်ဖိဃီဖိတၢ်လိၣ်တၢ်မုၢ်လၢ်သးလီသ့ၣ်တဖၣ်စ့ၢ်ကီးကိးမံၤဒဲးန့ၣ်တက့ၢ်. ဆိဒီးမၤစၢၤဘၣ်စ့ၢ်ကီးဒံး ပအိၣ်သ့ၣ်နီၣ်ပတၢ်အိၣ်ဖှိၣ်အပူၤ တၢ် ပမၤသကိးတၢ်သ့ၣ်တဖၣ်လၢ ခးတၢ်ဝဲၤကျိၤသ့ၣ်တဖၣ်မ့ၢ်ဂ့ၤ ပိာ်မုၣ်ကရၢဝဲၤကျိၤ ကျဲးစၢးကရၢဝဲၤကျိၤသ့ၣ်တဖၣ် ဝဲၤကျိၤတကျိၤဘၣ်တကျိၤ ပကမၤသကိးတၢ် လၢတၢ်အဲၣ်တၢ်ကွံတၢ်ဃူတၢ်ဖိး ဒီးခိၣ်နၢ်သ့ၣ်တဖၣ်ခဲလၢာ်စ့ၢ်ကီး ကမၤသကိးတၢ် ပှဲၤဒီးတၢ်သူၣ်ခုသးခု ဒီးတၢ်ပာ်ဖှိၣ်မၤသကိးတၢ်အပူၤ တၢ်ဒိၣ်ထီၣ်ထီထီၣ်ကအိၣ်ကသ့ကန့ၢ်အီၤ ဆိဒီးမၤစၢၤဘၣ်စ့ၢ်ကီးတက့ၢ်. ပၢ်ယွၤလၢမူခိၣ် ပစံးဘျုးနၤဒိၣ်မး လၢဒိၣ်ဒီးပှၤလၢပတၢ်အိၣ်ဖှိၣ်တၢ်ရဲၣ်တၢ်ကျဲၤလၢမ့ၢ် လၢတၢ်တၢ်ဘူၣ်တၢ်ဘါ သီလွံၢ်ဆံပှဲၤဂ့ၤဂ့ၤဘၣ်ဘၣ် ပူၤဖျဲးဒီးတၢ်တြီမၤတံာ်တာ်တၢ်ကလုာ်ကလုာ်မျိုးမျိုး ဘူၣ်ထီၣ်ဘါထီၣ်ဘၣ်ကစၢ်သးဘိလၢတၢ်သဘျ့အဃိတၢ်ဘျုးဒိၣ်မးန့ၣ်လီၤ. တနွံစ့ၢ်ကီးဒ်အမ့ၢ်နွံစီဆှံတၢ်ဘူၣ်တၢ်ဘါအသိးန့ၣ် အိၣ်လၢခံဟါတဟါလံ ကစၢ်ဆှၢတ့ၢ် တၢတဟါလဲၤသးဂ့ၤဘၣ်အသိးန့ၣ် တဟါအံၤစ့ၢ်ကီးတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤသ့ၣ်တဖၣ် လၢအိၣ်လီၤတဲာ် တၢ်ကစီၣ်လၢပကနၢ်ဟူအီၤလၢပပၢ်သရၣ်ဒိၣ်စ့ၢ်ကီး ကကဲထီၣ်နီၢ်သးတၢ်ဂံၢ်တၢ်ဘါလၢပဂီၢ်, ပဟဲခီလီၤဘၣ်ဆၣ်သနာ်က့လၢပတၢ်က့ၤပူၤ ပကက့ၤစိာ်ဘၣ်ကစၢ်ကလုၢ်ကထါသ့ၣ်တဖၣ်ကမူ လၢပဝဲသ့ၣ်တဖၣ်အပူၤကိးဂၤဒဲး, ဒီးပကမ့ၢ်ပှၤသ့ၣ်တဖၣ်လၢအိၣ်မူ ဒီး ဒ်တၢ်ဘၣ်ကစၢ်သး ကစၢ်ကလုၢ်ကထါသ့ၣ်တဖၣ်ကလၢပှဲၤလၢပပူၤကိးဂၤဒဲးကသ့အီၤ ဆိဒီးမၤစၢၤဘၣ်တက့ၢ်. ဆိၣ်ဂ့ၤဘၣ်ပၢ်သရၣ်ဒိၣ်ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်စ့ၢ်ကီးကိးဂၤဒဲး ကပှဲၤဒီးတၢ်ဂံၢ်တၢ်ဘါဒီးအိၣ်ဆူၣ်အိၣ်ချ့လၢပှဲၤလၢတၢ်မၤကစၢ်သးသးခုကစီၣ်အပူၤ ကစၢ်ကဟ့ၣ်အီၤ နီၢ်ခိနီၢ်သးဂ့ၤဘၣ်လၢလၢပှဲၤပှဲၤ ကစၢ်ကဖှူအီၤလၢသးမုၢ်စီဆှံဒီးကသူဘၣ်လၢကစၢ်ဘီမုၢ်တၢ်သးခုကစီၣ်အဒိၣ်အါကသ့အီၤ ဆိဒီးမၤစၢၤဘၣ်စ့ၢ်ကီးတက့ၢ်. ဆိဒီးမၤစၢၤဘၣ်စ့ၢ်ကီးတၢ်သးဝံၣ်ဖျၢၣ်လၢကသီသ့ၣ်တဖၣ်မ့ၢ်ဂ့ၤ, တၢ်လၢအကဟဲထီၣ်သီတ့ၢ်ဘၣ်စ့ၢ်ကီးတမံၤလၢ်လၢ် ကကဲထီၣ်တၢ်လုၢ်နၢမူစီဆှံ, ဒီးတကထူၣ်ဘၣ်ဆူကစၢ်အိၣ်ကသ့ကန့ၢ်အီၤ ဆိဒီးမၤစၢၤဘၣ်ပှၤတက့ၢ်. ပၢ်ယွၤအိၣ်လၢမူခိၣ် တဟါအံၤစ့ၢ်ကီးလၢပဝဲမ့ၢ်ပယီၤဖိမုၣ်ဖိခွါပှၤဂီၢ်မုၢ်သ့ၣ်တဖၣ်စ့ၢ်ကီး ပတၢ်ဟဲတဘျီညါအံၤ သုတမ့ၢ်ပဟဲတၢ်ကလီတဂ့ၤ, မ့ၢ်တခီပကဟဲဒီးပကဆၢနၢ်ဟူဘၣ်ကစၢ်ကလုၢ်ကထါ ပက့ၤဒီးပကပှဲၤဒီးတၢ်သူၣ်ခုသးခုတၢ်သမံသးမုာ်, ပှဲၤမးဒီးကစၢ်ကလုၢ်ကထါသ့ၣ်တဖၣ်လၢတၢ်အိၣ်မူပသ့အီၤမၤစၢၤဘၣ်တက့ၢ်တကးဒံးဘၣ်, လၢပဝဲသ့ၣ်တဖၣ်စ့ၢ်ကီးတဂၤဘၣ်တဂၤအပူၤ ပတၢ်လိၣ်တၢ်မုၢ်လၢ်သးလီတၢ်လၢအိၣ်လီၤပှၤသ့ၣ်တဖၣ်တၢ်လိၣ်သ့ၣ်တဖၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ကစၢ်သးဘိထံၣ်ဒီးသ့ၣ်ညါခဲလၢာ်န့ၣ်လီၤ. ဆိဒီးမၤလၢမၤပှဲၤဒ်ပဝဲသ့ၣ်တဖၣ်စ့ၢ်ကီးတဂၤဘၣ်တဂၤတၢ်လိၣ်တၢ်မုၢ်လၢ်သးလီသ့ၣ်တဖၣ်စ့ၢ်ကီးတက့ၢ်. ပၢ်ယွၤအိၣ်လၢမူခိၣ် ပဃ့အီၤလၢဆၢကတီၢ်နၣ်ရံၣ်ခဲအံၤ တၢ်လၢပဃ့အီၤသ့ၣ်တဖၣ်တတလၢတပှဲၤဘၣ်, တၢ်လိၣ်သ့ၣ်တဖၣ်စ့ၢ်ကီးကအိၣ်ဝဲဒၣ်အါမးန့ၣ်လီၤ. တချုးပဃ့ဒၣ်လဲာ်ကစၢ်ထံၣ်ဒီးသ့ၣ်ညါလီၤ. ကစၢ်မ့ၢ်ကစၢ်လၢထံၣ်တၢ်တိာ်ကွၢ်တၢ်ဖျါမၤလၢပှဲၤတၢ်တဂၤစ့ၢ်ကီးန့ၣ်လီၤ. တၢ်လၢအလီၤတဲာ်သ့ၣ်တဖၣ်ကစၢ်ကဆိၣ်ဒီးမၤလၢပှဲၤ, ဒီးတၢ်လၢပဃ့အီၤသ့ၣ်တဖၣ်စ့ၢ်ကီး ကစၢ်ကဆိၣ်ဒီးမၤလၢပှဲၤဒ်တၢ်ဘၣ်ကစၢ်သးကသ့အီၤ ဆိၣ်ဒီးမၤစၢၤဘၣ်ပှၤတက့ၢ်. ပဃ့တၢ်ကိးဒီးတၢ်အံၤန့ၣ် တမ့ၢ်ထဲပမံဒီးပတၢ်တီလီၤအဃိဘၣ်, မ့မ့ၢ်တခီဒိးသန့ၤထီၣ်ပသးထဲလၢပှၤကစၢ်ခရံာ်ဒီးအဃိမံၤအဃိ, ဃ့သကွံာ်အစုလိၤလၢပှဲၤလၢတၢ်အံၤ ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤပသရၣ်မုၣ်ဒိၣ်မး လၢတၢ်ထုကဖၣ်လၢပှဲၤလၢပှဲၤကိးဒ်နီၢ်ဂၤဒဲးအဂီၢ်န့ၣ်လီၤ. ခဲအံၤပကလဲၤလၢတၢ်ထၢဖှိၣ်အဆၢကတီၢ်န့ၣ်လီၤ. ဒီးဖဲလၢတၢ်ထၢဖှိၣ်ကတီၢ်န့ၣ် ပကနၢ်ဟူဘၣ်ဒၣ်တၢ်သးဝံၣ်လၢပိာ်မုၣ်ကရၢသ့ၣ်တဖၣ်န့ၣ်လီၤ. အဆိပှၤလၢကလုၢ်ထီၣ်န့ၢ်ပှၤပတိၢ်မၤဘူၣ် လၢပညါသရၣ်မုၣ်ဟဲဆၢန့ၣ်လီၤ. ပကလုၢ်ထီၣ်သကိးပတိၢ်မၤဘူၣ်. ကစၢ်သးဘိယွၤဧၢ, တၢ်ဘျုး တၢ်ဘျုး တၢ်ဘျုးဒိၣ်နီၢ်မးန့ၣ်လီၤ. နဒုးအီၣ်ဒုးအီပှၤ ကိၣ်လၢတနံၤဂီၢ်တနံၤဂီၢ်ဂ့ၤဂ့ၤဘၣ်ဘၣ်လၢလၢပှဲၤပှဲၤ, နဒုးကူဒုးသိးပှၤ, ဒီးထီဘိရီၣ်ထီဘိန့ၣ်ပၢ်ဧၢ, ပအိၣ်ဘၣ်လီၤလၢကစၢ်သးဘိယွၤအဘျုးတၢ်ဆၢဂ့ၤကဒုဖဲလၢ်အဃိပၢ်ဧၢ, တၢ်ဘျုးဒိၣ်နီၢ်မး, တကးဒံးဘၣ်ထီဘိရီၣ်ထီဘိန့ၣ် နအံးထွဲကွၢ်ထွဲပှၤ, နပၢၤပှၤ, နကၢၤဃာ်ပှၤ, ဒီးထီဘိရီၣ်ထီဘိန့ၣ် နသူၣ်ဒဲးဝးတံၢ်ဃာ်ပှၤလၢနတၢ်ဆိၣ်ဂ့ၤသ့ၣ်တဖၣ်အဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤ, ဖဲဃီလၢကစၢ်သးဘိယွၤအခီၣ်ထံးမဲာ်ညါအံၤန့ၣ် ပဟဲစိာ်စ့ၢ်ကီးဒီးပတိၢ်မၤဘူၣ်ဖိသ့ၣ်တဖၣ်န့ၣ်လီၤ. ပၢ်ဧၢ, ဝံသးစူၤလီၤ, တူၢ်လိာ်ဘၣ်ပတိၢ်မၤဘူၣ်ဖိသ့ၣ်တဖၣ်အံၤ, ဒီးသုဘၣ်ဒံးအီၤလၢကစၢ်သးဘိယွၤတၢ်ဖံးတၢ်မၤပူၤန့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီးကစၢ်ဖိမုၣ်ဖိခွါလၢဟ့ၣ်မၤမုာ်မၤတီၢ်တၢ်ကိးဒံးနီၢ်ဂၤဒဲး, ကဘၣ်ဘျုးဘၣ်ဆိၣ်ဂ့ၤဒိၣ်န့ၢ်အါန့ၢ်လီၤထူးထူးတီၤတီၤအဂီၢ်ဆိၣ်ဂ့ၤဘၣ်. ဒီးမ့ၢ်သ့ၣ်တၢ်အိၣ်မူခါဆူညါစ့ၢ်ကီး ကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ သ့ဒိးဟ့ၣ်အၢၣ်လီၤနီၢ်ခိနီၢ်သးလၢာ်လၢာ်ဆ့ဆ့လၢကစၢ်သးဘိယွၤအစုပူၤအဂီၢ်ဆိၣ်ဂ့ၤဘၣ်န့ၣ်တက့ၢ်. ပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးကစၢ်ဖိမုၣ်ဖိခွါ လၢအိၣ်ဝဲဒၣ်လၢတၢ်လီၢ်အါပူၤအါတီၤ, အဲၣ်နၤတကးဘၣ် အဲၣ်နတၢ်သးခုကစီၣ်တၢ်ဖံးတၢ်မၤ, ယူာ်ဃီၤဆူတၢ်ဟ့ၣ်သ့ၣ်တဖၣ် အိၣ်ဝဲဒၣ်အကလုာ်ကလုာ်မံၤမံၤလီၤ. ကစၢ်ဖိမုၣ်ဖိခွါသ့ၣ်တဖၣ်အံၤစ့ၢ်ကီး တအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါနီတဂၤဘၣ်. ဆိၣ်ဂ့ၤဘၣ်အီၤမ့ၢ်သ့ၣ်တၢ်အိၣ်မူထူးထူးတီၤတီၤကိးဒံးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်က့ၤပတိၢ်မၤဘူၣ်, ဆိၣ်ဂ့ၤဘၣ်က့ၤပဝဲကိးဒံးနီၢ်ဂၤဒဲး, လၢပခိၣ်သးဘိယ့ၣ်ၡူးခရံာ်မံၤ ပဃ့နၤပစံးဘျုးနၤ, ဒီးပလုၢ်ထီၣ်ပတိၢ်မၤဘူၣ်ဆူနအိၣ်လီၤပၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပခိၣ်ပနၢ် ပိာ်မုၣ်ကရၢသ့ၣ်တဖၣ်ကိးဒ်နီၢ်ဂၤဒဲး လၢသးဝံၣ်စံးထီၣ်ပတြၢၤယွၤ လၢတၢ်သးဝံၣ်ဖိလၢအမုာ်ဒိၣ်မးန့ၣ်လီၤ. မုၢ်ဟါဒီးကတီၢ်နၣ်ရံၣ်ခဲအံၤ လၢတၢ်ဟံးန့ၢ်သကိးသးတၢ်ဂံၢ်တၢ်ဘါအဂီၢ်န့ၣ် လံာ်စီဆှံတၢ်မ့ၢ်တၢ်တီ အိၣ်ဖျါဝဲဒၣ်ဖဲလံာ်လူၤကၣ်အဆၢဒိၣ် 23 အဆၢဖိ 34, လံာ်လူၤကၣ်အဆၢဒိၣ် 23 အဆၢဖိ 34, ဒီးယ့ၣ်ၡူးစံးဝဲဒၣ်, ပၢ်ဧၢ, ပျၢ်အတၢ်ဒဲးဘးတက့ၢ်. အဂ့ၢ်ဒ်အံၤ, မ့ၢ်အမၤဝဲဒ်လဲၣ်ဒ်လဲၣ်န့ၣ် တသ့ၣ်ညါဘၣ်. ဒီးပှၤဖးဝဲသတးဒီး နီၤဖးအကူအသိးအဆၢလီၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤက့ၤပှၤကိးဒ်နီၢ်ဂၤဒဲးန့ၣ်တက့ၢ်. မုၢ်ဟါဒီးကတီၢ်နၣ်ရံၣ်ခဲအံၤ ပှၤလၢကလုၢ်အီၣ်လၢပှၤလၢကစၢ်ယွၤအကလုၢ်ကထါ တၢ်မ့ၢ်တၢ်တီန့ၣ် မ့ၢ်ဝဲဒၣ်ပပၢ်သရၣ်ဒိၣ်ရှ့သးန့ၣ်လီၤ. ခဲအံၤပ့ၤလီၤက့ၤတၢ်ဆၢကတီၢ်လၢအစုပူၤလၢပှဲၤပှဲၤန့ၣ်လီၤ. ဟါလၢအဂ့ၤကိးဂၤဒဲးလီၤ. ကစၢ်ယွၤအဘျုးအဖှိၣ်လီၤ. ကိးမုၢ်နံၤ ဒိးန့ၢ်ဘၣ်တၢ်ခွဲးတၢ်ယာ် လၢဟ့ၣ်နီၤလီၤဘၣ် မၤလိဘိးသကိးကစၢ်ယွၤအကလုၢ်ကထါ ဃုာ်ဒီးဒီပုၢ်ဝဲၢ်သ့ၣ်တဖၣ်အဃိဒီး စံးဘျုးက့ၤကစၢ်ယွၤလီၤ. တဟါညါအံၤစ့ၢ်ကီး ဒိးန့ၢ်ဘၣ်တၢ်ခွဲးတၢ်ယာ် ဒီးတဟါညါအံၤန့ၣ် တၢ်ကစီၣ်ဆိဒၣ်ထဲ တၢ်မၤလိကစၢ်ယွၤအကလုၢ်ကထါသဘောလေးနဲ့ ကျွန်တော်တို့သွားမယ်နော်။ တၢ်သးဝံၣ်ပစံးထီၣ်ပတြၢၤ 357 အဝဲန့ၣ်မ့ၢ်ယသးသမူအ motto ဖဲလၢယမၤကစၢ်ယွၤအတၢ်ဖံးတၢ်မၤ ပအိၣ်ဒီးတၢ်လီၤဘှံးလီၤတီၤအဆၢကတီၢ်န့ၣ် တၢ်သးဝံၣ်ဖိတယုၢ်ညါန့ၣ်ဟ့ၣ်ဂံၢ်ဘါထီဘိ, ဒီးယမ့ၢ်အိၣ်လၢဆ့န့ၣ် ယကိးသးဝံၣ် အီၣ်ဝံၤဒီးဆိၣ် ဆၢကတီၢ်ဒဲး. အဃိဒီးတနံၤညါအံၤန့ၣ် ပဝဲဒီပုၢ်ဝဲၢ်သ့ၣ်တဖၣ် တၢ်သးဝံၣ်လၢပသးဝံၣ်အီၤတယုၢ်ညါအံၤန့ၣ် မ်ကမ့ၢ်ပ motto ဖဲလၢပလီၤဘှံးလီၤတီၤ ပလီၤပူၤလီၤဘှီအဆၢကတီၢ်န့ၣ် တၢ်သးဝံၣ်တယုၢ်ညါန့ၣ် ကမၤမုာ်က့ၤပှၤကတီၢ်ခဲကဟ့ၣ်ဘါက့ၤပှၤသပှၢ်ကတၢၢ်စ့ၢ်ကီးလီၤ. ကိးမုၢ်နံၤန့ၣ် ပသရၣ်ဒိၣ်သုးကျဲၤဝဲဒၣ်လၢ ကစၢ်ယ့ၣ်ၡူးခရံာ်အတၢ်ကတိၤ လၢထူၣ်စုညါအလိၤနွံထံၣ်, ဒီးတနံၤညါအံၤန့ၣ် အဝဲအတၢ်သုးတၢ်ကျဲၤအီၤဒ်လဲၣ်ယတသ့ၣ်ညါဘၣ်. ဘၣ်ဆၣ်ယၤန့ၣ် အယိၤစွဲ, ဒီးမ့ၢ်ခံဟါထါအဃိဒီး လံာ်စီဆှံ ဒ်ပှၤပၢၤလီၢ်ဆ့ၣ်နီၤဖးဝဲအသိး, ပၢ်ဧၢ, ပျၢ်အတၢ်ဒဲးဘးတက့ၢ်. အဂ့ၢ်ဒ်အံၤ, မၤဝဲဒၣ်တသ့ၣ်ညါဘၣ်ဝဲဘၣ်. အဃိဒီးတဟါညါအံၤန့ၣ် ပကမၤလိန့ၢ်တၢ်ဂ့ၢ်တမံၤညါအံၤ ကစၢ်ယ့ၣ်ၡူးခရံာ် ဖဲလၢအိၣ်လၢသ့ၣ်ဖျၢၣ်ထူၣ်စုညါအလိၤ, တချုးဒံးလၢအဝဲဒၣ်ဟဲလၢထူၣ်စုညါအကျဲအံၤန့ၣ် အိၣ်လၢထူၣ်စုညါအလိၤဒံးဘၣ်န့ၣ်, လၢတၢ်စံၣ်ညီၣ်ကွီၢ်အလီၢ်န့ၣ် ဘၣ်တၢ်ဒုးဒွဲၣ်လံ, ဘၣ်တၢ်ပျ့အီၤလံ, ဘၣ်တၢ်တီၢ်အီၤလံ, ဘၣ်တၢ်ထုးကွဲးအီၤလံ. ဒ်န့ၣ်အသိး အဝဲအနီၢ်ကစၢ်ဒၣ်န့ၣ် အထူၣ်စုညါလၢကဘၣ်တၢ်ဖျါထီန့ၣ် ဘၣ်ယိးဝဲလၢအနီၢ်ကစၢ် ဒ်န့ၣ်အသိး ခိၣ်သလုးတၢ်ဆှုၣ်လၢအဘၣ်တၢ်ဖျါထီလၢအခိၣ်, အဝဲဒၣ်အိၣ်ဖဲထူၣ်စုညါအလိၤန့ၣ် အစုလၢ်ခီၣ်လၢ်သ့ၣ်တဖၣ် ဘၣ်တၢ်ပျါဃာ်အီၤလၢထး, ဒီးပမ့ၢ်ကွၢ်တၢ်ဆိကမိၣ်ဒီး လၢကစၢ်ယ့ၣ်ၡူးခရံာ်အဂီၢ်န့ၣ် ကတူၢ်ဘၣ်ခီၣ်ဘၣ်ဝဲဒၣ် နးနးကျံးကျံးထဲလဲၣ်န့ၣ် ပမ့ၢ်ဆိကမိၣ်လၢကိၢ်စါလၢအဝဲဒၣ်အဂီၢ်န့ၣ် ပကနၢ်ပၢၢ်လီၤ. ဘၣ်ဆၣ်သနာ်က့ဒီး ဖဲလၢကစၢ်ယ့ၣ်ၡူးခရံာ်အိၣ်လၢသ့ၣ်ဖျၢၣ်ထူၣ်စုညါအလိၤအဆၢကတီၢ်န့ၣ် ပှၤလၢအအိၣ်ဒီးတၢ်သူၣ်ခုသးခု, ပှၤလၢအအိၣ်ဒီးတၢ်သူၣ်ဖှံသးညီ, ပှၤလၢအဒဲစုပီၢ်ခိၣ်အိၣ်ဝဲဒၣ်တဖု မ့ၢ်လၢမနုၤအဃိလဲၣ်, အဝဲသ့ၣ်အတၢ်တိာ်ပာ်လၢပှဲၤဝဲဒၣ်, အသးအတၢ်ဆၢမုၢ်လၢ်တဖၣ်န့ၣ် လၢထီၣ်ပှဲၤထီၣ်ဝဲဒၣ်အဃိဒီး အဝဲသ့ၣ်သူၣ်ခုသးခု, ပမ့ၢ်တဲလၢပယီၤကျါ အဝဲသ့ၣ် အောင်ပွဲခံ, ကစၢ်ယ့ၣ်ၡူးခရံာ်လၢသ့ၣ်ဖျၢၣ်ထူၣ်စုညါအလိၤန့ၣ် ကွၢ်ဃီၤပှၤဂီၢ်မုၢ်သ့ၣ်တဖၣ် ထံၣ်ဘၣ်ဝဲမတၤလဲၣ်, ထံၣ်ဘၣ်ဝဲဒၣ်အပှၤကလုာ်ပှၤယူဒၤတဖၣ်လီၤ. ဒ်န့ၣ်အသိး မတၤသ့ၣ်တဖၣ် န့ၣ် ဘျးထီကစၢ်ယွၤသုးဖျၢၣ်တဆူညါအလိၤလဲၣ်, မ့ၢ်ဒၣ်ယူဒၤတၢ်ဘူၣ်တၢ်ဘါအခိၣ်အနၢ်သ့ၣ်တဖၣ်လီၤ. ပှၤလုၢ်တၢ်အဒိၣ်, ပှၤသ့လံာ်, ပှၤဖၤရံၤၡဲ, ပှၤစးဒူၤကဲ, ပမ့ၢ်တဲလၢပယီၤကျိာ်န့ၣ် ယဇ်ပုရောဟိတ်, ကျန်တာပုဂ္ဂိုလ်, ဖာရိရှဲ, စဒုကဲ ဆိုတော့ ဘာသာရေးပုဂ္ဂိုလ်တွေပဲ သူ့ကို ကမ်းထိုင်လို့ရအောင် တွန်းပို့တာပဲ. ဖဲန့ၣ်အဆၢကတီၢ်န့ၣ် ဖဲပှၤယူဒၤဖိတဖၣ်န့ၣ် သူၣ်ခုသးခု, အဝဲသ့ၣ်အတၢ်ဆၢမုၢ်လၢ်လၢပှဲၤဒီး အောင်ပွဲခံ အဆၢကတီၢ်န့ၣ် ကစၢ်ယွၤအိၣ်လၢထူၣ်စုညါ ကွၢ်ဃီၤအပှၤဂီၢ်မုၢ်, ကွၢ်ဃီၤအပှၤကလုာ်, ကွၢ်ဃီၤအခိၣ်အနၢ်သ့ၣ်တဖၣ်န့ၣ် အသးဘၣ်ဒိ သူၣ်ကညီၤသးကညီၤဘၣ်. မ့မ့ၢ်သူၣ်အိၣ်သးအိၣ်ဘၣ်က့ၤ ပှၤလၢ အောင်ပွဲခံ န့ၣ်သ့ၣ်တဖၣ်, ဒီးအဝဲသ့ၣ်တဖၣ် ကစၢ်ယ့ၣ်ၡူးတဲဒ်အံၤ, ဃ့ကညးတၢ်လၢအဝဲဒၣ်အဂီၢ်, ဒ်သိးအပှၤကလုာ်အခိၣ်အနၢ်သ့ၣ်တဖၣ်န့ၣ် သုတတုၤဆူတၢ်ဟးဂူာ်ဟးဂီၤသ့ၣ်တဖၣ်တဂ့ၤအဂီၢ်န့ၣ် အဝဲအဲၣ်ဒိးစံးန့ၣ် ဘါထုကဖၣ်လၢထူၣ်စုညါအလိၤ လၢအပှၤဂီၢ်မုၢ် လၢအပှၤကလုာ်အဂီၢ်. ထိုသူတွေ ပျက်စီးခြင်းသို့ မရောက်ဖို့ရန်အတွက် ဆုတောင်းပေးသလို ခရစ်တော်သည် ထိုသူတို့အတွက် အယူခံဝင်ပေးတယ်. အဃိဒီးတနံၤညါအံၤန့ၣ် ပှၤလၢအပျၢ်ထီၣ်သုး ကစၢ်လၢသုးဖျၢၣ်ထူၣ်စုညါအလိၤန့ၣ် တမ့ၢ်ပှၤဖလံၡသးဖိသ့ၣ်တဖၣ်ဘၣ်. တမ့ၢ်စ့ၢ်ကီးပှၤအံၣ်စရ့လးဖိသ့ၣ်တဖၣ်ဘၣ်. တမ့ၢ်ပှၤမိၢ်အပှၤကလုာ်ဂၤသ့ၣ်တဖၣ်, မ့ၢ်အပှၤကလုာ်ဒၣ်ဝဲလီၤ. အဃိဒီး တနံၤညါအံၤန့ၣ် ပကဟံးန့ၢ်သကိး သးအတၢ်ဂံၢ်တၢ်ဘါ နၤဒီးယၤ ခီဖျိကစၢ်ယ့ၣ်ၡူးခရံာ်အဃိဒီး ပကဲထီၣ်ဘၣ်ယွၤအဖိ. တနံၤညါအံၤန့ၣ် ပတၢ်ဆိကမိၣ် ပတၢ်ပာ်သူၣ်ပာ်သး လၢပကစၢ်အဂီၢ်န့ၣ် မ့ၢ်တၢ်ဒ်လဲၣ်. ပကမၤလိတပတီၢ်ဖိ တပတီၢ်ဖိ လၢကကဲထီၣ်သးအတၢ်ဂံၢ်တၢ်ဘါလၢပဂီၢ် တၢ်တၢတမံၤလၢပကမၤလိန့ၣ် ဘၣ်မနုၤအဃိလၢ ကစၢ်ယွၤဃုထၢပှၤယူဒၤဖိတကလုာ်လဲၣ်. ကစၢ်ခရံာ်ကဟဲလီၤအိၣ်ဖျဲၣ်ထီၣ်အဆၢကတီၢ်န့ၣ် လံာ်စီဆှံ ကစၢ်ယွၤအတၢ်စံးပာ်န့ၣ် ခရံာ်ကဟဲလီၤစၢၤလၢပှၤယူဒၤဖိတကလုာ်. ဘၣ်မနုၤအဃိလၢကစၢ်ယွၤဃုထၢပှၤယူဒၤဖိတကလုာ်လဲၣ်. ဒီးခံမံၤတမံၤန့ၣ် မတၤတဖၣ် ဘျးထီၣ်သုးဖျၢၣ်ထူၣ်စုညါ ခရံာ်လၢသုးဖျၢၣ်ထူၣ်စုညါအလိၤလဲၣ်. ပှၤဒ်လဲၣ်တဖၣ်လဲၣ်. ဒီးသၢမံၤတမံၤန့ၣ် လၢတၢ်ဂ့ၢ်မနုၤအဃိလဲၣ်. ပကမၤလိတပတီၢ်ဖိ တပတီၢ်ဖိ. ဒီးတုၤမ့ၢ် ဘၣ်မနုၤအဃိလၢကစၢ်ယ့ၣ်ၡူးခရံာ် ကစၢ်ယွၤဃုထၢပှၤယူဒၤဖိတကလုာ်လဲၣ်န့ၣ်အဆၢကတီၢ်န့ၣ် ပကဘၣ်ကွၢ်က့ၤပှၤယူဒၤဖိသ့ၣ်တဖၣ်အ background ပှၤယူဒၤဖိသ့ၣ်တဖၣ်န့ၣ် မ့ၢ်ပှၤအံၣ်စရ့လး 10 ဒူၣ်အကျါ. အံၣ်စရ့လး 10 ဒူၣ်န့ၣ် ဟဲလီၤစၢၤဝဲဒၣ်လၢ စီၤယၤကိာ်, ပမ့ၢ်ဖးဖဲ 1 မိၤၡ့အဆၢဒိၣ် 32 အဆၢဖိ 28 န့ၣ် ကစၢ်ယွၤလဲၤလိာ်က့ၤစီၤယၤကိာ်အမံၤဆူစီၤအံၣ်စရ့လး, ကဲမ့ၢ်ပှၤလၢအဟဲလီၤစၢၤလၢစီၤယၤကိာ်လၢအမ့ၢ်စီၤအံၣ်စရ့လးသ့ၣ်တဖၣ်န့ၣ် အဒိမ့ၢ်ပှၤအံၣ်စရ့လးဖိအစၢၤအသွဲၣ် အံၣ်စရ့လး အဝဲသ့ၣ်ဃ့စီၤပၤလၢကပၢအဆၢကတီၢ်န့ၣ် ကစၢ်ယွၤဟ့ၣ်အီၤစီၤပၤအဆိကတၢၢ်တဂၤန့ၣ်မ့ၢ်စီၤစီလူး, ဒီးခံဂၤတဂၤန့ၣ်မ့ၢ်စီၤဒၤဝံး, ဒီးသၢဂၤတဂၤန့ၣ်မ့ၢ်စီၤၡလိၤမိၣ်, ဒီးလွံၢ်ဂၤတဂၤန့ၣ်မ့ၢ်စီၤရၤဘး, လၢအမ့ၢ်စီၤၡလိၤမိၣ်အဖိခွါ. စီၤၡလိၤမိၣ်အစိၤန့ၣ် ကစၢ်ယွၤအတၢ်ဝံသးစူၤန့ၣ်မ့ၢ်ဂ့ၤဆိ, မ့ၢ်ဂ့ၤဆိ. စီၤၡလိၤမိၣ်အတၢ်အိၣ်မူအခီၣ်ထံးတပတီၢ်န့ၣ် ပိာ်ယွၤအကျဲလၢလၢပှဲၤပှဲၤအဃိဒီး ယွၤဆိၣ်ဂ့ၤအီၤသူၣ်မတူၢ် စီၤပၤလၢ အိၣ်ထီၣ်လၢညါသ့ၣ်တဖၣ်မ့ၢ် အလၢအခဲလၢာ်ဆ့ကတီၢ်သ့ၣ်တဖၣ် ပှၤလၢအကထုးဝဲတီၢ်ဝဲ ဒီးပှၤလၢအကကူၣ်ဘၣ်ကူၣ်သ့ဒဲး စီၤၡလိၤမိၣ်န့ၣ် တအိၣ်ဘၣ်န့ၣ် ကစၢ်ယွၤအတၢ်အၢၣ်လီၤအီလီၤအိၣ်ဒီးတံၤလီၤဆဲး. ဘၣ်ဆၣ်သနာ်က့ဒီး လၢဆ့ကတၢၢ်န့ၣ် ကစၢ်ယွၤဒိဒိလဲလၢညါစံးပျဲၢ်လၢစီၤၡလိၤမိၣ်အဃိ, လၢဘၣ်မနုၤအဃိလဲၣ်, စီၤၡလိၤမိၣ်တပိာ်က့ၤယွၤအကျဲလၢၤဘၣ်, တတိၢ်န့ၢ်ယွၤအတၢ်မၤလၢၤဘၣ်, လဲၤခီပတာ်ကစၢ်ယွၤအတၢ်မၤလိာ် အဃိသတးဒီးန့ၣ် ကစၢ်ယွၤသးထီၣ်ဘၣ်, ကစၢ်ယွၤသးဒိၣ်ဘၣ် စီၤၡလိၤမိၣ်, အဝဲဒၣ်ဃ့န့ၢ်ဒီးပှၤတခီဘီမုၢ်ဖိသ့ၣ်တဖၣ်, အဝဲနီၢ်ကစၢ်ဒၣ်န့ၣ် တပိာ်ယွၤအကျဲလၢၤဘၣ်, မ့မ့ၢ်ဒ်သိး ကမၤဘၣ်အမါသ့ၣ်တဖၣ်အသးန့ၣ် အမါသ့ၣ်တဖၣ်အတၢ်ဘူၣ်တၢ်ဘါလၢအဝဲသ့ၣ်ဘူၣ်ဝဲဘၣ်န့ၣ် သူၣ်ထီၣ်န့ၢ်ဝဲဒၣ်, ဒီးစီၤၡလိၤမိၣ်အသးန့ၣ် တစၢၢ်ဆၢလိာ်ယွၤတဘၣ်, မ့မ့ၢ်အူစါပ့အမါတဖၣ်အကစၢ်, ဖဲန့ၣ်န့ၣ်ကစၢ်ယွၤအသးကဲထီၣ်, ကစၢ်ယွၤအတၢ်ဝံသးစူၤ စီၤၡလိၤမိၣ်န့ၣ် ဂဲၤဆူလီၤ. ဘၣ်ဆၣ်ဒီး ကစၢ်ယွၤတဲဝဲဒ်အံၤ, ပကမၤလိန့ၣ် ပကမၤလိလံာ်စီဆှံပူၤ မၤထါလိာ်ယၤ ဖဲလၢပတိၢ်န့ၢ်ပူၤန့ၣ် ပမ့ၢ်ဖးကွၢ် 1 စီၤပၤအဆၢဒိၣ် 11 န့ၣ် ပကထံၣ်ဘၣ်လၢစီၤၡလိၤမိၣ်မၤကမၣ်တၢ်လံ, ဒီးကစၢ်ယွၤကမၤအီၤဒ်လဲၣ်ဒ်လဲၣ်န့ၣ် ဖဲ 1 စီၤပၤအဆၢဒိၣ် 11 န့ၣ် ပမ့ၢ်ဖးဒီတဆၢညါန့ၣ် ပကသ့ၣ်ညါနၢ်ပၢၢ် ကစၢ်ယွၤစံးဘၣ်အဝံ, စီၤၡလိၤမိၣ်န့ၣ်တပိာ်ယကျဲဒ်အပၢ်အသိးအဃိသတးဒီး ယကထုးကွံာ်ဘီမုၢ်လၢအဝဲဒၣ်အအိၣ်လီၤ. ဘၣ်ဆၣ်သနာ်က့ဒီး ခီဖျိလၢအပၢ်စီၤဒၤဝံးအဃိဒီး ယကဝံသးစူၤဒံးတစဲးဒံး. ဘၣ်ဆၣ်ဒီးတုၤမ့ၢ်အဝဲဒၣ်အဖိအဆၢကတီၢ်န့ၣ် ယကထုးကွံာ်ယဘီယမုၢ်လၢ စီၤၡလိၤမိၣ်အစုပူၤလီၤ. စီၤၡလိၤမိၣ်မ့ၢ်ပှၤလၢယွၤဃုထၢအီၤတဂၤ, ဘၣ်ဆၣ်သနာ် နောက်ဆုံးန့ၣ် လုံးလုံးလၢလၢန့ၣ် ဘုရားသခင် လုံးဝ စိတ်ကုန်ရတဲ့အထိ အတၢ်အိၣ်မူလီၤတသူကွံာ် ကစၢ်ယွၤအၢၣ်လီၤတ့ၢ်လၢ ဘီမုၢ်အစိၤစိၤန့ၣ် အဝဲဒၣ်အစၢၤအသွဲၣ်ဘၣ်ဆၣ်သနာ်က့ဒီး ကစၢ်ယွၤတဲဒ် ယတၢ်အၢၣ်လီၤတဖၣ်န့ၣ် မ်အသုတလၢပှဲၤတဂ့ၤ. ပမ့ၢ်တဲ တိုက်ရိုက်ပြောရင် အဃိဒီးတနံၤန့ၣ် စီၤၡလိၤမိၣ်ကစၢ်ယွၤ စိတ်ကုန် အီၤလၢလၢလၢယၤအဃိဒီး ဘၣ်ဆၣ်ဒီးခီဖျိအပၢ်စီၤဒၤဝံးအဃိဒီး ကစၢ်ယွၤဝံသးစူၤအီၤ ဘၣ်ဆၣ်တုၤအသံန့ၣ် အဖိခွါစီၤရဃၤဘၣ် စီၤရဃၤဘၣ်ထီၣ်က့ၤအလီၢ်, ဒီးဖဲန့ၣ်အဆၢကတီၢ် ပှၤအံၣ်စရ့လးဖိတဖၣ်ဟဲဆူစီၤပၤစီၤရဃၤဘၣ်အအိၣ်, ဒီး ဆွေးနွေးညှိနှိုင်းဝဲ တဲဘၣ်စီၤပၤဒ်အံၤ, စီၤပၤရဃၤဘၣ်ဒ်အံၤ, နပၢ်စီၤၡလိၤမိၣ်အဆၢကတီၢ်မး တီၣ်ထီၣ်န့ၢ်ပှၤတၢ်ဝံတၢ်ယိာ်ဖဲန့ၣ် ဃၢကဆိ, အဃိဒီး အခဲအံၤန့ၣ် နကဲစီၤပၤလၢအလီၢ်ခံအဃိဒီး နၢ်ပၢၢ်စၢၤပှၤ, မၤစၢၤပှၤ, မၤဝံထီၣ်က့ၤပတၢ်ဝံတၢ်ယိာ်ဒီး မၤဖှံထီၣ်က့ၤန့ၢ်ပှၤတစဲး ပကပိာ်နခံ ပှၤအံၣ်စရ့လးသူၣ်က့သးပှၢ်တဖၣ် ဟဲဆူစီၤပၤစီၤရဃၤဘၣ်အိၣ်ဒီး ဃ့ကညးဝဲဒၣ်ဒီးအဝဲသ့ၣ် တိုင်ပင်ဆွေးနွေးဝဲ ဒီးဖဲန့ၣ်အဆၢန့ၣ် စီၤပၤရဃၤဘၣ်တဲဒ်အံၤ, okay, သၢသီ, သၢသီန့ၣ်ဟဲဆူယအိၣ်, ဒီးယကဆံးစၢ်က့ၤသု, ဒီးဖဲပှၤအံၣ်စရ့လးအခိၣ်အနၢ် တုၤဝဲဒၣ်အဆၢကတီၢ်န့ၣ် အဝဲဒၣ်လၢအပၢ်စီၤၡလိၤမိၣ်အစိခိၣ်နၢ်သ့ၣ်တဖၣ်လၢအပၢဆှၢထံကီၢ်, အဝဲနီၢ်ကစၢ်ဒၣ်န့ၣ် သုကွၢ်သုဒိးညှိနှိုင်းတိုင်ပင်ဝဲဒီး ခိၣ်နၢ်တဲဒ် မ့ၢ် ထံဖိကီၢ်ဖိသ့ၣ်တဖၣ်ဒ်န့ၣ် ကအံးကအုလၢာ်လံ, အသးလၢာ်လံ. ဘၣ်ဆၣ်ဒီး နမ့ၢ်မၤဖှံထီၣ်အတၢ်ဝံတၢ်ယိာ်လၢအဃၢန့ၣ်န့ၣ် ကပိာ်နခံသပှၢ်ကတၢၢ်လီၤ. ဘၣ်ဆၣ်ဒီး စီၤပၤရဃၤဘၣ် တဒိကနၣ်ဘၣ် သူၣ်က့သးပှၢ်သ့ၣ်တဖၣ်အတၢ်ဟ့ၣ်ကူၣ်ဘၣ်. မ့မ့ၢ်အဝဲနီၢ်ကစၢ်ဒၣ်ဝဲန့ၣ် လဲၤဆူ အတံၤသကိးသူၣ်ဘီၣ်သးစၢ်ဒူၣ် ကံဘီၣ်ကံဖဲး ဒီးအဝဲဒၣ်တဲပီၤဒီး ပှၤသးစၢ်သ့ၣ်တဖၣ်ဟ့ၣ်ကူၣ်အီၤဒ်လဲၣ်. သုစံးလၢ ယပၢ်အစိန့ၣ် တၢ်အူတၢ်ယံၤလၢအဃဲန့ၣ်မၤဖှံထီၣ်က့ၤပှၤတက့ၢ်န့ၣ် ယကစံးဆၢသုဒ်အံၤ, ယကပာ်အါထီၣ်တၢ်ဝံတၢ်ဒိး, ဃၢန့ၢ်ဒိးန့ၢ်ယပၢ်, ပာ်န့ၢ်သု, ယပၢ်ဖျ့သုလၢနီၣ်ဖျ့, ယဲယကဖျ့သုလၢပတ့ချၢ, လုံးလုံးလျားလျား, တၢ်လိုက်လျောထံဖိကီၢ်ဖိသ့ၣ်တဖၣ်အသးလၢအဆၢကတီၢ်န့ၣ် ပှၤထံကီၢ်ဖိတဖၣ်န့ၣ် ပဘၣ်ဃးဒီးစီၤဒၤဝံးအစၢၤအသွဲၣ်န့ၣ်ဒ်လဲၣ်. ပဂဲၤဆၢထၢၣ်ဃုာ်ဒီးစီၤဒၤဝံးန့ၣ် အဘျုးအဖှိၣ်မနုၤလၢပဂီၢ်လဲၣ်. ပှၤထံကီၢ်ဖိတဖၣ်န့ၣ် စိတ်ပျက်လက်ပျက် လၢလၢပှဲၤပှဲၤလီၤ. ဒီးဖဲန့ၣ်အဆၢကတီၢ်န့ၣ် ပှၤအိၣ်တဂၤ လၢအမ့ၢ်စီၤယၤရဘၣ်, မ့ၢ်လၢအပူထီၣ် စီၤၡလိၤမိၣ်အဃိဒီး စီၤၡလိၤမိၣ်ဃုအသးသမူ အဝဲလဲၤအိၣ်ဆူကီၢ်အဲၤကူပတူး, ဘၣ်ဆၣ်ဒီးတုၤအဝဲဒၣ်န့ၣ် အိၣ်လၢစီၤၡလိၤမိၣ်တအိၣ်လၢၤဘၣ်အဆၢကတီၢ်န့ၣ် အဝဲဒၣ်ဟဲက့ၤ, ဒီးပှၤအံၣ်စရ့လးဖိတဖၣ်န့ၣ် လဲၤညှိနှိုင်း စီၤၡလိၤမိၣ်ပှၢ် စီၤရဃၤဘၣ် အဆင်တပြေလၢၤဘၣ်အဆၢကတီၢ်န့ၣ်, အဝဲသ့ၣ် လဲၤကိးန့ၢ်စီၤယၤရဘၣ်, ဒီးအဝဲသ့ၣ်တီၣ်ထီၣ်လၢစီၤပၤ, ဒီးဖဲန့ၣ်အဆၢကတီၢ်န့ၣ် ပှၤလၢအပိာ် စီၤယၤရဘၣ်, ပှၤလၢဟဲက့ၤလၢကီၢ်အဲၤကူပတူး စီၤယၤရဘၣ်အခံန့ၣ်, ပှၤခဲလၢာ်ခဲဆ့န့ၣ် ပှၤအံၣ်စရ့လးဖိအဒူၣ် 10 န့ၣ် ပိာ်စီၤယၤရဘၣ်အခံ မ့မ့ၢ်ပှၤလၢအအိၣ်တ့ၢ်လၢစီၤဒၤဝံးအစၢၤအသွဲၣ်, လၢစီၤၡလိၤမိၣ်အဖိခွါ စီၤရဃၤဘၣ်န့ၣ် အိၣ်ဒီးလၢပှၤယူဒၤဖိတဒူၣ်လီၤ. ဒီးပှၤလၢအပိာ်စီၤယၤရဘၣ်အခံသ့ၣ်တဖၣ်န့ၣ် အဝဲသ့ၣ်မ့ၢ်ပှၤအံၣ်စရ့လးအဒူၣ်ဖိထၢဖိ, ဒီးပှၤလၢအအိၣ်တ့ၢ်လၢစီၤၡလိၤမိၣ်အဖိအကပၤန့ၣ် အဝဲန့ၣ်အိၣ်ထဲပှၤယူဒၤဖိတဒူၣ်အဃိဒီး အဝဲသ့ၣ်မ့ၢ်ပှၤယူဒၤဖိ ဖဲန့ၣ်အဆၢကတီၢ်န့ၣ် အံၣ်စရ့လးအဘီအမုၢ်လီၤဖးအိၣ်ဒီးခံခီ လၢအမ့ၢ်အံၣ်စရ့လးဒီးယူဒၤ, ဒီးပှၤယူဒၤဖိသ့ၣ်တဖၣ်န့ၣ် ဘၣ်မနုၤအဃိလၢကစၢ်ယွၤဃုထၢထီၣ်အီၤလဲၣ်. အဝဲသ့ၣ်တဖၣ်န့ၣ် ဂဲၤဆၢထၢၣ်ကျၢၤလၢ စီၤယၡဲအဖိခွါ စီၤဒၤဝံးအအိၣ်တခီပၤ မ့ၢ်စီၤဒီးမ့ၢ်ပှၤလၢအမၤဘၣ်ယွၤအသး, မ့ၢ်ပှၤလၢအပိာ်ယွၤအကျဲ, မ့ၢ်ပှၤလၢအအဲၣ်ယွၤတဂၤအဃိဒီး, မ့ၢ်ပှၤလၢအဂဲၤဆၢထၢၣ်လၢယွၤအအိၣ်တခီပၤအဃိဒီး, ပှၤယူဒၤဖိလၢအဂဲၤဆၢထၢၣ်လၢ စီၤပၤ စီၤဒၤဝံးအိၣ်တခီပၤန့ၣ် အဝဲဒၣ် ဘုရားသခင် မျက်နှာသာပေးခြင်း ခံရပြီးသား, ကစၢ်ယွၤဃုထၢထီၣ်အီၤ, ဒီးကစၢ်ယွၤအိၣ်ဒီးအတၢ်စံးပာ်သ့ၣ်တဖၣ်လၢ ပှၤလၢအအုၣ်က့ၤခီၣ်က့ၤတၢ်တဂၤန့ၣ် ကဟဲအိၣ်ထီၣ်လၢယူဒၤ, ဒ်န့ၣ်အသိး ကအိၣ်ဖျဲၣ်ဒၣ်လၢဝ့ၢ်ယူဒၤ. အဃိဒီးတနံၤညါအံၤန့ၣ် ပှၤယူဒၤဖိသ့ၣ်တဖၣ်န့ၣ် အံၣ်စရ့လးဒီး ယူဒၤလီၤဖးကွံာ်ခံခါအဆၢကတီၢ်န့ၣ် လူနည်းစု တစုတည်းပဲရှိတဲ့ ယူဒၤ, ကစၢ်ယွၤကွၢ်ထွဲအဝဲသ့ၣ်, ကစၢ်ယွၤဃုထၢအဝဲသ့ၣ်, ကစၢ်အဲၣ်အဝဲသ့ၣ်, တၢ်အုၣ်က့ၤခီၣ်က့ၤကစၢ်န့ၣ် ကစၢ်ယွၤဟဲဒုးလီၤစၢၤလီၤသွီလၢပှၤယူဒၤ. ဘၣ်မနုၤအဃိလဲၣ်, ပှၤယူဒၤဖိတဖၣ်န့ၣ် မ့ၢ်ပှၤလၢပိာ်ယွၤအကျဲ, ဂဲၤဆၢထၢၣ်လၢယွၤအဂီၢ် ဒ်စီၤဒၤဝံးအသိး, ဂဲၤဆၢထၢၣ်လၢစီၤဒၤဝံးအစၢၤအသွဲၣ်ခိၣ်စးအဃိဒီး ကစၢ်ယွၤဆိၣ်ဂ့ၤအဝဲသ့ၣ်. ဒီးပကကွၢ်က့ၤ ပှၤအံၣ်စရ့လးဖိအဒူၣ် 10 မ့ၢ်ပှၤလၢအဒုးအါ, ပှၤလၢအတီခိၣ်ရိၣ်မဲကဲစီၤပၤန့ၣ်မ့ၢ်စီၤယၤရဘၣ်. စီၤယၤရဘၣ်တုၤမ့ၢ်အကဲထီၣ်အံၣ်စရ့လးအစီၤပၤအဆၢကတီၢ်န့ၣ် အဝဲဒၣ်အိၣ်ဒီးတၢ်ဘၣ်ယိၣ်တခါ စိုးရိမ်ခြင်းက တအားလွန်ကဲတာ, ဒီးအဝဲဒၣ်ဆိကမိၣ်ဒ်လဲၣ်, ပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲသ့ၣ် တနံၤတဘျီန့ၣ် လဲၤဘူၣ်ထီၣ်ဘါထီၣ်တၢ်လၢဝ့ၢ်ယရူၤၡလ့ၣ်, ဒီးဖဲန့ၣ်အဆၢကတီၢ်န့ၣ် စီၤၡလိၤမိၣ်အဖိခွါ စီၤရဃၤဘၣ်န့ၣ် ပၢပှၤယူဒၤဖိလၢဝ့ၢ်ယရူၤၡလ့ၣ်. ဖဲန့ၣ်အဆၢကတီၢ်န့ၣ် စီၤယၤရဘၣ်အီၤန့ၣ် ဆိကမိၣ်ဒံးအီၤ, ပှၤအံၣ်စရ့လးဖိသ့ၣ်တဖၣ်တနံၤတဘျီတနံၤတဘျီ အဝဲသ့ၣ်မ့ၢ်က့ၤဘူၣ်တၢ်ဘါတၢ်လၢ ဝ့ၢ်ယရူၤၡလ့ၣ်န့ၣ် ဘၣ်သ့ၣ်သ့ၣ် အဘျီဖိမံအါလီၤန့ၣ် အဝဲသ့ၣ် ကစိတ်ဝင်စား စီၤရဃၤဘၣ် လၢပှၤယူဒၤဖိအကျိၤအကျဲ, အဃိဒီး အဝဲဒၣ် ဒ်သိးဒီး ပှၤအံၣ်စရ့လးဖိသ့ၣ်တဖၣ်န့ၣ် သုတက့ၤဆူယရူၤၡလ့ၣ်အဂီၢ်န့ၣ် အဝဲဒၣ်ကတဲာ်ကတီၤကျဲတခါ, ကတဲာ်ကတီၤကျဲမနုၤလဲၣ်န့ၣ် အဝဲအနီၢ်ကစၢ်ဒၣ်ဝဲစ့ၢ်ကီးန့ၣ် အိၣ်ဟဲက့ၤလၢကီၢ်အဲၤကူပတူး, ဒီးပှၤအံၣ်စရ့လးဖိသ့ၣ်တဖၣ်န့ၣ် မ့ၢ်ပှၤဟဲက့ၤလၢကီၢ်အဲၤကူပတူး, ဒီးအဝဲသ့ၣ်တဖၣ်န့ၣ် ရင်းနှီးအကျွမ်းဝင်ဒီး ကီၢ်အဲၤကူပတူးအတၢ်ဘူၣ်တၢ်ဘါ တၢ်ဂီၤတၢ်ဖီၣ်သ့ၣ်တဖၣ်, အဃိဒီးအဝဲထုးလီၤအတၢ်ကူၣ်တခါ, အကြံတစ်ခု, အဝဲဒၣ်ဘှီဒီးနွားထူခံဒု, ပာ်ဝဲတဒုန့ၣ်လၢဘ့းသလ့ဃ့ၣ်, တဒုန့ၣ်လၢဒၣ်, ခံဒု, ဒီးတဘၣ်က့ၤဆူယရူၤၡလ့ၣ်တဂ့ၤ. အခဲအံၤန့ၣ် ကစၢ်ယွၤ ကစၢ်လၢအအုၣ်က့ၤခီၣ်က့ၤသု, ယွၤ, နွားထူ, လုၢ်ထီၣ်ပာ်ထီၣ်ဝဲဒၣ်, ဒီးအဝဲသ့ၣ်ကိးမုၢ်နံၤဒဲး လါဃိးလါတလါ လါဃိးလါဒဲးန့ၣ် အဝဲသ့ၣ်လုၢ်ထီၣ်ပာ်ထီၣ်နွားထူ, ဒီး စီၤယၤရဘၣ် အံၣ်စရ့လးဒိၣ် လုံးလုံးလျားလျား လမ်းလွဲစေခဲ့တဲ့အတွက် ကစၢ်ယွၤတဲအံၤ, စီၤယၤရဘၣ်န့ၣ် အမျိုးနဲ့ ဘယ်တော့မှ ငါခွင့်မလွှတ်ဘူး. အဝဲအံၤန့ၣ် အံၣ်စရ့လးဒီးယူဒၤအတၢ်လီၤဖးခံခီ, အဃိဒီးတနံၤညါအံၤန့ၣ် နၤဒီးယၤအတၢ်လၢပအဲၣ်ဒိးမၤလိအဆၢကတီၢ်န့ၣ်, တနံၤညါအံၤ ကစၢ်ယွၤဃုထၢပှၤယူဒၤဖိသ့ၣ်တဖၣ်, ဒ်န့ၣ်အသိး လၢယူဒၤအဒူၣ်ဖိထၢဖိသ့ၣ်တဖၣ်အသူၣ်ကျါန့ၣ် ကစၢ်ယ့ၣ်ၡူးခရံာ်ဟဲအိၣ်ဖျိၣ်ထီၣ်, ဘၣ်ဆၣ်ဒီးတၢ်တမံၤလၢပဘၣ်မၤလိန့ၣ် သးအတၢ်ဂံၢ်တၢ်ဘါန့ၣ် ပှၤလၢအတီၣ်ထီၣ်ခရံာ်လၢထူၣ်စုညါအလိၤန့ၣ် မ့ၢ်ဒၣ်ပှၤယူဒၤဖိသ့ၣ်တဖၣ်လီၤ. ပှၤယူဒၤဖိသ့ၣ်တဖၣ်န့ၣ် တမ့ၢ်ပှၤယူဒၤဖိတီၢ်မုၢ်ဖိဘၣ်, မ့ၢ်တၢ်ဘူၣ်တၢ်ဘါအခိၣ်အနၢ်သ့ၣ်တဖၣ်, ပှၤလုၢ်တၢ်အဒိၣ်, ပှၤဖၤရံၤၡဲ, ပှၤသ့လံာ်သ့လဲၢ် ကျမ်းတတ်ပုဂ္ဂိုလ်ဒဲး. အဃိဒီး တနံၤညါအံၤန့ၣ် ဘၣ်မနုၤအဃိလၢ ကစၢ်ယွၤကတဲာ်ကတီၤကစၢ်ယ့ၣ်ၡူးခရံာ် လၢပှၤယူဒၤဖိအဂီၢ်လၢကန့ၢ်ဘၣ်တၢ်ဂ့ၤဘၣ်ဆၣ်သနာ်က့ဒီး, ဘၣ်မနုၤအဃိလၢ ပှၤယူဒၤဖိသ့ၣ်တဖၣ် ဘၣ်သးဟ့ကစၢ်ယ့ၣ်ၡူးခရံာ် တုၤဒၣ်လဲာ်အဘၣ်ကူၣ်တၢ်လၢ ကသံလၢထူၣ်စုညါအလိၤလဲၣ်. တနံၤညါအံၤန့ၣ် တၢ်လၢပကဆိကမိၣ် ဖုမုၢ်တပတီၢ်န့ၣ် အံၣ်စရ့လးဒီးယူဒၤအဒူၣ်ဖိထၢဖိ လီၤဖးခံခီ, ဘၣ်ဆၣ်သနာ်က့ ကစၢ်ယွၤဃုထၢပှၤယူဒၤဖိ, အခဲအံၤပကယဲၢ်ဆူ ပှၤယူဒၤဖိသ့ၣ်တဖၣ် ဘၣ်မနုၤအဃိလၢ ဘၣ်သးဟ့ကစၢ်ယ့ၣ်ၡူးခရံာ် လၢအမ့ၢ်ယွၤအဖိခွါတဂၤလဲၣ်. တုၤဒၣ်လဲာ်အဝဲသ့ၣ်မ့ၢ်ပှၤယူဒၤဘၣ်ဆၣ်သနာ်က့ဒီး ယူဒၤအကစၢ်လၢယ့ၣ်ၡူး ဘၣ်မနုၤကဘၣ်ပျၢ်ထီၣ်လၢထူၣ်စုညါ, ဘာကြောင့် လက်ဝါးကပ်တိုင်ပေါ်မှာ တင်ရက်တာလဲ. တနံၤအံၤန့ၣ် ပကဟဲက့ၤနုာ်လီၤဆူ လံာ်စီဆှံအသီတကလုာ်တစဲး ပှၤယူဒၤဖိသ့ၣ်တဖၣ်န့ၣ် မ့ၢ်ပှၤလၢအဲၣ်ကစၢ်ယွၤ, မ့ၢ်ပှၤလၢအမၤယွၤအတၢ်မၤ, အဃိဒီး ပှၤဖၤရံၤၡဲ, ပှၤသ့လံာ်သ့လဲၢ်, ပှၤကျမ်းတတ်ပုဂ္ဂိုလ်, ပှၤစၤဒုးကဲ, ပှၤလုၢ်တၢ်အဒိၣ်တဖၣ်န့ၣ် အိၣ်ထဲပှၤယူဒၤဖိ, အဂ့ၢ်ဒ်အမ့ၢ်ပှၤလၢအဲၣ်ကစၢ်ယွၤ ဘၣ်ဆၣ်သနာ်က့ဒီး တနံၤညါအံၤန့ၣ် ဘၣ်မနုၤအဃိဒီး တၢ်ဘူၣ်တၢ်ဘါအခိၣ်အနၢ်သ့ၣ်တဖၣ်အံၤန့ၣ် ဘၣ်မၤသံကစၢ်ယ့ၣ်ၡူးခရံာ်လဲၣ်, ဘၣ်အဲၣ်ဘၣ်လၢ ဘၣ်မနုၤအဃိဘၣ်အဲၣ်ဒိးလၢကစၢ်ယ့ၣ်ၡူးခရံာ်သံလဲၣ်. အိၣ်ဒီးတၢ်လၢပကမၤလိအီၤ ဖဲန့ၣ်အဆၢကတီၢ်န့ၣ် ပှၤလၢအပိာ်တၢ်သိၣ်တၢ်သီ တစ်ဖက်ကမ်းခအောင် ပညတ်တရားကို လိုက်လျှောက်နိုင်တဲ့ ဖာရိရှဲတွေ ဒ်န့ၣ်အသိး ပှၤလုၢ်တၢ်အဒိၣ်န့ၣ် ပှၤတဂၤဂၤဆူးဂၤဆါဂၤ ကြၢး ပှၤတဂၤအံၤန့ၣ်မ့ၢ်ပှၤလိၤတဂ့ၤဧါ ဘၣ်တၢ်ဆါအၢဧါ ဆုံးဖြတ်ချက်ပိုင်ခွင့်ရှိတဲ့သူတွေ ဝိညာဉ်ရေးမှာ ခေါင်းဆောင်ကြီးတွေ ဖြစ်နေကြတယ်။ ဘၣ်ဆၣ်သနာ်က့ဒီး ယ့ၣ်ၡူးမုန်းတယ်။ ဘာကြောင့်လဲ။ တနံၤညါအံၤ ယအဲၣ်ဒိးတဲယဖိခွါယသရၣ်စ့ၢ်ကီး, ဒီးယအဲၣ်တဲယဒူၣ်ဖိထၢဖိယဒီပုၢ်ဝဲၢ်သ့ၣ်တဖၣ်စ့ၢ်ကီး, သင်တို့ရဲ့အတွေးအခေါ်, သင်တို့ရဲ့ခံယူချက်, သင်တို့ရဲ့ထင်မြင်ယူဆချက်တွေက အစွန်းမရောက်စေနဲ့. အာမင်. သင်တို့ရဲ့အတွေးအခေါ်, သင်တို့ရဲ့ခံယူချက်, သင်တို့ရဲ့ထင်မြင်ယူဆချက်တွေ တစ်ဖက်စွန်းမရောက်စေနဲ့. သင်တို့ရဲ့အတွေးအခေါ်, သင်တို့ရဲ့ တစ်ဖက်စွန်းရောက်ခဲ့ရင် ဘုရားကိုတောင်မှ ရန်သူလို့ သတ်မှတ်မိမှာ အမှန်ပဲ။ ဘုရားသခင်ကို ဘယ်တော့မှ အကောင်းမြင်မယ့်လူတွေ မဟုတ်ဘူး။ ယဒီပုၢ်ဝဲၢ်လၢ ယအဲၣ်အီၤကိးနီၢ်ဂၤဒဲး တစ်ဖက်စွန်း မရောက်စေနဲ့။ ပှၤဖၤရံၤၡဲ ဒ်န့ၣ်အသိး ပှၤသ့လံာ်သ့ၣ်တဖၣ် သူတို့က တစ်ဖက်စွန်း ရောက်သွားတယ်။ တစ်ဖက်စွန်း ရောက်သွားတယ်။ ဆိကမိၣ်တမံၤန့ၣ် တစ်ဖက်စွန်း ရောက်သွားပြီ။ လူတစ်ယောက်ရဲ့ အတွေးအခေါ်က တစ်ဖက်စွန်း ရောက်သွားပြီဆိုရင် ဘာဝင်လာလဲ။ ကိုယ့်ကိုယ်ကို အထင်ကြီးတာတွေ ဝင်လာတယ်။ နံပါတ် 2 အတ္တဆိုတာ ဝင်လာတယ်။ ယကမၤယီကၠီၤနီၤ။ ကျွန်တော်တို့ရဲ့ အတွေးအခေါ် တစ်ဖက်စွန်း ရောက်လာတယ်ဆိုရင် နံပါတ် 1 မိမိကိုယ်ကို မိမိ အထင်ကြီးတဲ့စိတ်တွေ ဝင်လာတယ်။ နံပါတ် 2 က အတ္တဆိုတဲ့ ကျဉ်းမြောင်းတဲ့ ဘောင်တွေ အတွေးအခေါ်တွေ ဝင်လာတယ်။ နံပါတ် 3 က အကောင်းမြင်ဝါဒဆိုတာ မရှိဘူး။ အမြဲတမ်း လူတစ်ယောက်ကို ကြည့်လိုက်တဲ့အခါမှာ အနုတ်လက္ခဏာ အနုတ်လက္ခဏာ ဒီလူတစ်ယောက်ကို အကောင်းမြင်တဲ့ဝါဒ မမြင်တတ်တော့ဘူး။ နံပါတ် 4 ထိုသူရဲ့ အသက်တာထဲမှာ အမုန်းတရားဆိုတာ ဝင်လာတယ်။ ကိုယ်နဲ့မတူရင် ရန်သူပဲ။ ဘၣ်မနုၤအဃိလၢ ပှၤယူဒၤအခိၣ်အနၢ်သ့ၣ်တဖၣ်န့ၣ် သးဟ့ကစၢ်ယ့ၣ်ၡူးခရံာ်လဲၣ်. အဝဲသ့ၣ်တဖၣ်န့ၣ် ရှိရင်းစွဲ စးထီၣ်လၢအဝဲသ့ၣ်ယူဒၤအတၢ်ပၢတၢ်ပြး ပှၤလုၢ်တၢ်အဒိၣ် ကျမ်းတတ်ပုဂ္ဂိုလ် ဖၤရံၤၡဲဒီး ဥပါစလံ ဘၣ်ဆၣ်ဒီး တုၤမ့ၢ်ကစၢ်ယ့ၣ်ၡူးဟဲလီၤအိၣ်ဖျဲၣ်န့ၣ် ကစၢ်ယ့ၣ်ၡူးခရံာ်အတၢ်သိၣ်လိဘၣ်ဃးဒီး မူခိၣ်အဘီအမုၢ် ဒီးနောင်တတရားနဲ့ စပ်ဆိုင်တဲ့အရာ ကစၢ်ခရံာ်သိၣ်လိ ပှၤအါဂၤန့ၣ် န့ၣ်ပီၢ်ယၢ်လီၤက့ၤအသး, ပှၤအါဂၤန့ၣ် သ့ၣ်ညါဘၣ်က့ၤ မူခိၣ်အဘီအမုၢ် မ့ၢ်ဘီမုၢ်ဒ်လဲၣ်. ဒီးဖဲန့ၣ်အဆၢကတီၢ်န့ၣ် ပှၤအါဂၤန့ၣ်ပိာ် ကစၢ်ယ့ၣ်ၡူးခရံာ်အခံ, ဖဲန့ၣ်အဆၢကတီၢ်န့ၣ် တၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်န့ၣ် မ့ၢ်လၢပှၤယူဒၤဖိအါဂၤန့ၣ် ပိာ်ကစၢ်ယ့ၣ်ၡူးခရံာ်အဃိဒီး တၢ်တမံၤန့ၣ် မိမိကိုယ်ကို မိမိအထင်ကြီးတဲ့စိတ်, ဝဲဖၤရံၤၡဲန့ၣ် ပမ့ၢ် ငါတို့က ပညတ်တရားကို လုံးလုံးလိုက်နာတဲ့လူတွေ ဖြစ်တယ်။ ငါတို့ပဲ မှန်တယ်။ ခံမံၤတမံၤန့ၣ် အတ္တ, ထံၣ်ဘၣ်ဝဲဒၣ်လၢကစၢ်ယ့ၣ်ၡူးခရံာ်န့ၣ် ပှၤယူဒၤဖိအါဂၤ ခီဖျိကစၢ်ယ့ၣ်ၡူးခရံာ်အတၢ်သိၣ်လိအဃိဒီး အတၢ်လဲၤကျဲန့ၣ် ပှၤအါဂၤပိာ်ကစၢ်ယ့ၣ်ၡူးခရံာ်အဃိဒီး ဘာဝင်လာလဲဆိုတော့ မနာလိုမှုတွေ ဝင်လာတယ်။ ကိုယ့်ထက်သာသွားရင် မခံစားနိုင်ဘူး။ အတ္တ, အဲ့ဒီအတ္တတွေကြောင့်ပဲ ယေရှုကို ကားတိုင်ကို ပို့တာ။ ခံမံၤတမံၤန့ၣ် ဖဲလၢကစၢ်ယ့ၣ်ၡူးခရံာ် စံၣ်တဲၤတဲလီၤတၢ် ဒီးပှၤအါဂၤပိာ်ကစၢ်ယ့ၣ်ၡူးခရံာ်အဆၢကတီၢ်, ခရံာ်အဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် ဆိကမိၣ်ဝဲ ဘာသာရေးအယူဝါဒသစ်ကို တီထွင်တဲ့လူ, ဟုတ်ပြီနော်။ ယုဒဘာသာနဲ့ ကွဲထွက်တဲ့ ဘာသာရေးအယူဝါဒသစ်ကို သွန်သင်တဲ့လူ, မ့ၢ်ပှၤလၢအသိၣ်ကမၤတၢ် ဆိုတော့ အကြောင်းအမျိုးမျိုး ဆိုတော့ လူတစ်ယောက်က အတွေးအခေါ် ခံယူချက်တွေ တစ်ဖက်စွန်းရောက်လာရင် လူလူချင်းမပြောနဲ့၊ ဘုရားကိုတောင်မှ ရန်သူထင်တာ။ ဒီနေ့ ကျွန်တော့်ရဲ့သားမှစ၍ ကျွန်တော်တို့ မောင်နှမတွေအားလုံး၊ ငါတို့ရဲ့ အတွေးအခေါ်၊ ငါတို့ရဲ့ ခံယူချက်တွေ ဘယ်တော့မှ တစ်ဖက်စွန်း မရောက်စေနဲ့။ သင်တို့ရဲ့ အသက်တာက ဘုရားသခင် မြင်စေချင်သလို မြင်ပါ။ ညီအစ်ကိုတွေအားလုံးကို ငါတို့ရဲ့ ညီအစ်ကိုပဲလို့ မြင်တတ်လာတဲ့အခါ သင်တို့မှာ ငြိမ်သက်ခြင်းဆိုတာ ရပြီးသား ဖြစ်သွားမှာ။ ခီဖျိလၢ တၢ်ဂ့ၢ်ဒ်န့ၣ်အဃိဒီး ကစၢ်ယ့ၣ်ၡူးခရံာ်မ့ၢ်ပှၤလၢအဟဲထူၣ်ထောင်ဒီး အယူဝါဒအသစ် တၢ်ဘူၣ်တၢ်ဘါအသီ, ခံမံၤတမံၤန့ၣ် ကစၢ်ယ့ၣ်ၡူးခရံာ်စံးလီၤအသးလၢကစၢ်ယွၤအဖိခွါ, ဒီးသၢမံၤတမံၤန့ၣ် ကစၢ်ယ့ၣ်ၡူးခရံာ်စံးလီၤအသးလၢအမ့ၢ်ဟီၣ်ခိၣ်အစီၤပၤ, ဆိုတော့ သူတို့ထက် အောင်မြင်လာတဲ့အခါ okay နားဆရာဆိုင် သူတို့ထက် အောင်မြင်လာတဲ့အခါ ဖာရိရှဲတွေက မခံစားနိုင်ဘူး။ အောင်မြင်လာတဲ့လူကို ဘယ်လို တွန်းချရမလဲ၊ ဘယ်လို အဆုံးသတ်ရမလဲဆိုတဲ့ တစ်ဖက်စွန်း အတ္တအတွေးနဲ့ ဝင်လာတဲ့အခါ ဘုရားသခင်ရဲ့ နိုင်ငံတော်ကို လာကြော်ငြာတဲ့ ဘုရားခရစ်တော် သူတို့ ရန်သူလို့ မြင်လာတယ်။ သူတို့ ရန်သူလို့ ထင်လာတယ်။ အခုတော့ တစ်ဖက်စွန်း ရောက်သွားရင် အရာရာတိုင်းက ဆုံးရှုံးသွားတယ်ဆိုတာကို နားလည်ပါ။ တုၤမ့ၢ် တစ်ဖက်စွန်း ရောက်လာရင် ဘယ်တော့မှ အကောင်းဆိုတာ မမြင်တော့ဘူး။ အပြစ်ကို ရှာတယ်။ အခုတော့ ဒီမှာ ဘာသာရေးအယူဝါဒကို သွန်သင်သောသူ၊ ကိုယ့်ကိုယ်ကို ဘုရားသားလို့ ပြောထင်နေတဲ့လူ၊ ကိုယ့်ကိုယ်ကို ယုဒဘုရင်လို့ ထင်တဲ့လူ၊ အခုတော့ ဒ်သိးဒီး အဝဲသ့ၣ် ကမၤနၢၤတၢ်အဂီၢ်န့ၣ် အဝဲသ့ၣ် လဲၤပေါင်းလို့မတလဲ ဘာသာရေးခေါင်းဆောင်တွေနဲ့ မဟုတ်ဘဲနဲ့ နိုင်ငံရေးခေါင်းဆောင်တွေနဲ့ ပထံပကီၢ်န့ၣ် စီၤပၤန့ၣ် ကဘၣ်မ့ၢ်ဒီးစီၤပၤဟ့ရိာ်လီၤ. စီၤပၤဟ့ရိာ်မး အခြားမရှိ။ ပှၤလၢအစံးလီၤသးစီၤပၤန့ၣ်မ့ၢ် စီၤပၤဟ့ရိာ် ရှင်ပြိုင်, အဃိဒီးမ့ၢ်ထံကီၢ်အဒုၣ်အဒါ. အဃိဒီး ဒ်သိးကစၢ်ယ့ၣ်ၡူးခရံာ်ကတုၤဆူ လွတ်ရုံးတော်ကို ရောက်ဖို့ရန်အတွက် အဲ့ဒီဘာသာရေးခေါင်းဆောင်တွေပဲ အဲ့ဒီလွတ်ရုံးရောက်အောင် တွန်းတင်နေတာ။ တစ်ဖက်စွန်းရောက်တဲ့အခါ ဘုရားကိုတောင်မှ ရန်သူထင်တာ။ လူလူချင်းမပြောနဲ့။ လက်ထဲမှာ သမ္မာကျမ်းစာအုပ်ကိုင်တယ်။ ခံယူက ငါတို့သည် ဘုရားသခင်ရဲ့ အမှုတော်ကို ဆောင်တယ်လို့ ခံယူတယ်။ ဒါပေမဲ့ သူတို့ရဲ့ နှလုံးသားက လူသတ်ဖို့ပဲ စိတ်ကူးနေတာ။ ကျွန်တော့်မောင်နှမတွေ၊ မင်းတို့ဘဝ၊ မင်းတို့ရဲ့အတွက်က တစ်ဖက်စွန်းရောက်သွားပြီဆိုရင်တော့ အမြဲတမ်း မင်းတို့စိတ်ထဲမှာ လူသတ်သမားဆိုတဲ့ အတွေးအခေါ်က အမြဲတမ်းဝင်နေမှာဖြစ်တယ်။ လၢခံကတၢၢ် အဝဲသ့ၣ် လဲၤဆှၢကစၢ်ယ့ၣ်ၡူးခရံာ်ဆူလွတ်ရုံး, တၢ်စံၣ်ညီၣ်ကွီၢ်ဒ်ကစၢ်ယ့ၣ်ၡူးခရံာ်, ဘၣ်တၢ်ပျံၤအီၤ, ဘၣ်တၢ်ဒိအီၤ, ဘၣ်တၢ်စံးဆၢအီၤ, ကစၢ်ယ့ၣ်ၡူးခရံာ်တတဲတၢ်နီတဘီဘၣ်. လၢခံကတၢၢ်န့ၣ် ကစၢ်ယ့ၣ်ၡူးခရံာ် ဒ်အအိၣ်ဒီးတၢ်သိၣ်တၢ်သီအသိး, ကဘၣ်သံလၢထူၣ်စုညါလၢ ဘၣ်ယိၣ်အထူၣ်စုညါ, လဲၤတုၤဆူထူၣ်စုညါဖီခိၣ် ဘၣ်ဒိတၢ်နးနးကျံၤကျံၤ, ကလီၤဘှံးလီၤတီၤထဲလဲၣ်, ကဆူးကဆါထဲလဲၣ်. ဘၣ်ဆၣ်သနာ်က့ဒီး ဘာသာရေးခေါင်းဆောင်တွေက ဘာဖြစ်လဲ၊ အောင်ပွဲခံနေတာ။ သူတို့ရဲ့ ရှင်ပြိုင်လို့ ထင်နေတဲ့လူ၊ သူတို့သတ်ခွင့်ရတယ်၊ ကားတိုင်အဆုံးသတ်ခွင့်ရတယ်၊ သူတို့က ပျော်မြူးနေတာ။ ခီဖျိလၢအဝဲသ့ၣ်အတၢ်ပာ်သူၣ်ပာ်သးဒ်အဃိဒီး ကစၢ်ယ့ၣ်ၡူးခရံာ်အိၣ်လၢထူၣ်စုညါအလိၤဒီး ကွၢ်လီၤဝဲဒၣ်, ဒီးထံၣ်ထဲအပှၤယူဒၤဖိသ့ၣ်တဖၣ်, ထံၣ်ထဲယူဒၤတၢ်ဘူၣ်တၢ်ဘါအခိၣ်အနၢ်သ့ၣ်တဖၣ်, ကစၢ်ယ့ၣ်ၡူးခရံာ်အသးဘၣ်ဒိ, ဘၣ်ဆၣ်ဒီး ကစၢ်ယ့ၣ်ၡူးခရံာ်သူၣ်ကညီၤသးကညီၤအဝဲသ့ၣ်, သူၣ်အိၣ်သးအိၣ်အဝဲသ့ၣ်, ကစၢ်ယ့ၣ်ၡူးခရံာ်ဃ့တၢ်လၢအဝဲ ပၢ်ဧၢ, ပျၢ်အဝဲသ့ၣ်အတၢ်ဒဲးဘး, အဝဲသ့ၣ်မၤတၢ်မနုၤမနုၤလဲၣ် တသ့ၣ်ညါဘၣ်ဒီး ပျၢ်အတၢ်ဒဲးဘး. ကစၢ်ယ့ၣ်ၡူးခရံာ်ထုကဖၣ် ဒ်သိးအဝဲသ့ၣ်ကပူၤဖျဲးတၢ်ဟးဂီၤ, ဒ်သိးကပူၤဖျဲးတၢ်ဟးဂီၤန့ၣ် သခင်ယေရှုခရစ်တော် လက်ဝါးကပ်တိုင်မှာ ထိုသူတွေအတွက် အယူခံဝင်ပေးရတယ်။ အဃိဒီးတနံၤညါအံၤ ဒီပုၢ်ဝဲၢ်သ့ၣ်ဧၢ, သင်တို့ရဲ့အတွေးအခေါ်၊ သင်တို့ရဲ့ခံယူချက်တွေ တစ်ဖက်စွန်းမရောက်စေနဲ့။ တစ်ဖက်စွန်းရောက်မိခဲ့ပြီဆိုရင်လည်း ခရစ်တော်သည် သင်တို့အတွက် အယူခံဝင်ပေးလျက်ရှိနေပါတယ်။ နောင်တနှင့်ပြန်လာခဲ့ပါ။ ဘုရားသခင်သင်တို့ကို အကောင်းဆုံးလက်ခံပြီးတော့မှ ကြွယ်ဝသောအသက်တော်ကို ခံစားရမည်ကို ဘုရားသခင်က ပြင်ဆင်ပေးမှာဖြစ်တယ်။ အဃိဒီးဆံးဟါတဂၤန့ၣ်မ့ၢ် ပၢ်ဧၢ, ပျၢ်အတၢ်ဒဲးဘး, အဝဲသ့ၣ်တသ့ၣ်ညါတဘၣ်မၤဘၣ်ဝဲ. ခရစ်တော်ရဲ့ချစ်ခြင်းမေတ္တာနဲ့ ကရုဏာ ဆုတောင်းပေးသည်တူ ယနေ့ ဒီမှာရှိတဲ့ ကျွန်တော် ကျမတို့အားလုံးတို့သည်လည်း ကျွန်တော်တို့ရဲ့အတွေးအခေါ်တွေ၊ ကျွန်တော်တို့ရဲ့ခံယူချက်တွေ တစ်ဖက်စွန်းမရောက်စေနဲ့။ ကျွန်တော်တို့ရဲ့အတွေးအခေါ်ခံယူချက်တွေ တစ်ဖက်စွန်းရောက်မိပြီဆိုလို့ရှိရင် ခရစ်တော်ထံတိုးဝင်ပါ။ သင့်အတွက် အယူခံဝင်ပြီးသားဖြစ်တယ်။ အဃိဒီး မ်ကစၢ်ယွၤကဆိၣ်ဂ့ၤအကလုၢ်ကထါ ဆိၣ်ဂ့ၤကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပပၢ်သရၣ်ဒိၣ်ဒိၣ်မး လၢမုၢ်ဟါဒီကတီၢ်နၣ်ရံၣ်ခဲအံၤ လၢတၢ်ဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်န့ၣ်လီၤ. ခဲပကလဲၤလၢတၢ်ဘိးဘၣ်သ့ၣ်ညါ တနံၤအံၤပနဲၣ်ရွဲၣ် တၢ်မၤအါတစဲးဒီး ဟဲတထံၣ်တဘၣ်ဘၣ် ကဘိးဘၣ်သ့ၣ်ညါလၢနဲၣ်ရွဲၣ်ခၢၣ်စးန့ၣ်လီၤ. ပစံးဘျုးက့ၤတဟါညါအံၤ ခံဟါတဟါလၢမ့ၢ်ဒၣ်နွံစီဆှံ အိၣ်ဒီးပတံၤသရၣ်ဒိၣ်ရှ့သး လၢဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါ ဒီးမ့ၢ်စ့ၢ်ကီးတၢ်လၢသိၣ်လိနဲၣ်ယွၤပှၤဒ်ကစၢ်ကလုၢ်ကထါ ဒီးတဟါညါအံၤလၢဘူၣ်သ့ၣ်နီၣ်စီဆှံစ့ၢ်ကီး အဝဲကတီၤကြိၣ်မဲပှၤ ဒီးပသးခုစ့ၢ်ကီး မိၢ်ပှၢ်မုၢ်ကရၢသ့ၣ်တဖၣ် လၢမၤသကိးတၢ်ဒီး အဝဲတဟါညါအံၤအဃိပစံးဘျုးဘၣ် မိၢ်ပှၢ်မုၢ်ကရၢ ဒီးသရၣ်သရၣ်မုၣ်သ့ၣ်တဖၣ်ကိးဂၤဒဲး လၢတဟါညါအံၤတၢ်မၤသကိးတၢ်လီၤ. ခဲမုၢ်ဆ့ၣ်ဟါခီတဟါန့ၣ် မ့ၢ်ဒၣ်သၢဟါတဟါ ပှၤလၢကဟ့ၣ်ပှၤကစၢ်ကလုၢ်ကထါန့ၣ်မ့ၢ်ဒၣ် ပတံၤသရၣ်ဒိၣ် Doctor Livingstone ဒီးပှၤလၢကမၤသကိးတၢ်န့ၣ်မ့ၢ်ဒၣ်ပၢ်သ့ၣ်တဖၣ်န့ၣ်လီၤ. အဃိပၢ်သ့ၣ်တဖၣ် လၢတၢ်ထုကဖၣ်မ့ၢ်ဂ့ၤ, တၢ်သးဝံၣ်မ့ၢ်ဂ့ၤ, ပလၢၢ်ဆ့ၣ်နီၤမ့ၢ်ဂ့ၤန့ၣ် အိၣ်ဒီးပၢ်သ့ၣ်တဖၣ် လၢခဲမုၢ်ဆ့ၣ်ကမၤသကိးတၢ် ပသးခု ပကမၤသကိးဘၣ်တၢ်စ့ၢ်ကီးန့ၣ်လီၤ. ဒီးခဲမုၢ်ဆ့ၣ်တနံၤ အိၣ်စ့ၢ်ကီးဒီးတၢ်ထုကဖၣ်တၢ်သွဲ ဒီးဖဲပဝဲသ့ၣ်တဖၣ်ပဘါထုကဖၣ်တဘျီဂ့ၤတဘျီဂ့ၤန့ၣ် ပကသ့ၣ်နီၣ်ကီး တနွံညါအံၤဒီးတနွံပအိၣ်ဝဲဒၣ်ဒီးဖိသၣ်သ့ၣ်တဖၣ် တၢ်မၤလိကစၢ်ကလုၢ်ကထါ ဒ်မ့ၢ်ဒၣ်လၢပှၤလူထံအဆၢကတီၢ်န့ၣ် အိၣ်ဝဲဒၣ်ဒီး တၢ်မၤလိပကိးလၢ camp ဒုးသ့လီၤ တပာ်လီၤမုၢ်နၤကီတခါလီၤန့ၣ်နီၤ 7 နၣ်ရံၣ်တုၤလၢဟါခီ 4 နၣ်ရံၣ် အဝဲသ့ၣ်န့ၣ် ယဖိမုၣ်ဒီးမၤက့ၤတံာ်တဲဘါယွၤဆိအီၤ ပကမံဆိလီၤ. အဝဲသ့ၣ်ပှၤမီပံတစဲးဘျီန့ၣ် ဒီးအတနၢ်ပၢၢ်အီၤပယီၤကျိာ်နီတဖျၢၣ်ဒီးဟဲထီၣ်ဝဲန့ၣ် ယကွၢ် နာ်က့တကိး မ့ၢ်အိၣ်ဖဲဒံမီကိနၢ်ပၢၢ်ပယီၤကျိာ်လီၤ တသိၣ်လိပယီၤကျိာ်လၢၤ မ့ၢ်မၤကညီကျိာ်ခါဒံးဘၣ်မၤမၤန့ၣ်အါတစဲး automatic ခဲမၤဘၣ်လီၤ. အခဲအံၤန့ၣ် ဟဲက့ၤရူၢ်ၡၢၣ်ကၠါကၠါတၢ်သီၣ်မျိုးမျိုးန့ၣ်န့ၣ်ကဲ ဒ်လဲၣ်ဒ်လဲၣ်ဂ့ၤ ပစံးဘျုးကစၢ်ယွၤဒိၣ်မး လၢအဝဲသ့ၣ်စံးဆၢ ပဆိကမၤန့ၢ်သၢနံၣ်မးနီၤ ငါးနံၣ်တဘျီ တနံၤညါတဘျီ ခဲငါနံၣ်တဘျီ စပူၤမ့ၢ်ဘၣ်န့ၣ်သၢနံၣ်ဒ်ယဆိလၢခံ ပဖိသၣ်သ့ၣ်တဖၣ် လၢတၢ်သ့အဲၣ်ကစၢ်ယွၤ ဒီးတၢ်ဒုးဒိၣ်ထီၣ်အီၤလၢကစၢ်ကလုၢ်ကထါဒ်ကမၤန့ၢ်ဝဲဒၣ်လီၤတံၢ်လီၤဆဲးစ့ၢ်ကီးန့ၣ်လီၤ. ပကသ့ၣ်နီၣ်ဘၣ်စ့ၢ်ကီးသရၣ်မုၣ် လၢသိၣ်လိတၢ်သ့ၣ်တဖၣ် ယကွၢ်သရၣ်မုၣ်လၢအသးပှၢ်န့ၣ် အသးစၢ်န့ၣ် အကိးဒၣ်စှၤဂၤလီၤ. ခိၣ်ပသ့ၣ်ဒီနံၤဒီနံၤ အဝဲသ့ၣ်နာ်က့ဆိကလီၤဘှါကလီၤ. မၤသးဒ်လဲၣ်ဒ်လဲၣ်ဂ့ၤ ပသ့ၣ်နီၣ်ဘါထုကဖၣ်လၢအဝဲသ့ၣ်တဖၣ်အအိၣ်စ့ၢ်ကီးန့ၣ်တက့ၢ်. သးအိၣ်ဘိးဘၣ်သ့ၣ်ညါ တဟါညါဒ်ပတကၠီၣ်တၢ်သးအံၤဒံးဘၣ်. အဂ့ၢ်လၢပသရၣ်ဟ့ၣ်သါအဝဲဒၣ်အိၣ်ဒီးတၢ်ရဲၣ်တၢ်ကျဲၤလၢသူၣ်စၢ်သးဘီၣ်သ့ၣ်တဖၣ်အဂီၢ် အဂ့ၢ်ဒ်လဲၣ် ခဲမုၢ်ဆ့ၣ်အဝဲနံၣ်အိၣ်ဖျဲၣ်ဆၢက့ၤန့ၣ် အဃိန့ၣ် တဟါညါဒ်ဝဲပယီၤ free ခဲမုၢ်ဆ့ၣ်တနံၤညါန့ၣ်ဒ်ပဘၣ် push အါထီၣ်က့ၤတစဲး ဘၣ်မနုၤလဲၣ်န့ၣ် တနံၤညါအံၤ dawn prayer လၢမ့ၢ် Easter Sunday န့ၣ် ပတၢ်ရဲၣ်တၢ်ကျဲၤသ့ၣ်တဖၣ် ကအိၣ်ဝဲဒၣ်လၢဂီၤခီအါတစဲး အဂ့ၢ်ဒ်လဲၣ် ဂီၤခီ dawn prayer န့ၣ် ပကနၢ်ဟူဘၣ်တၢ်သးဝံၣ် လၢဖိသၣ်သ့ၣ်တဖၣ် တၢ်ဟူးတၢ်ဂဲၤမ့ၢ်ဂ့ၤ တၢ်သးဝံၣ်ခံယုၢ် ဝံၤဒီးပဝဲသးစၢ်ဒီးမိၢ်ပၢ်သူၣ်က့သးပှၢ် ခဲအံၤတၢ်သၢယုၢ် ဒီးတၢ်ကစီၣ်ဒီးတၢ်ထုကဖၣ်ဒီး လဲၤလၢဘူၣ်သ့ၣ်နီၣ်စီဆှံလီၤ. အဂ့ၢ်ဒ်လဲၣ် ခီဖျိဒီးပအီၣ်ဘူၣ်လၢမုၢ်ဆါခီလီၤ. ဘၣ်ဆၣ်မ့ၢ်ကွၢ် Easter န့ၣ် ပတၢ်လဲၤကတၢၢ်န့ၣ်ဘၣ်လၢဂီၤခီပူၤန့ၣ် ပကသ့ၣ်နီၣ်ဘူၣ်သ့ၣ်နီၣ်စီ တၢ်ဘျၢထံမ့ၢ်အိၣ်ဒီး လၢလိၤထံတၢ်အီၣ်ဘူၣ်မ့ၢ်အိၣ်န့ၣ်နီၤ. အဃိန့ၣ် ပကလဲၤဝဲဒၣ်ဒ်န့ၣ် အဃိမ့ၢ်တၢ်ဘိးဘၣ်သ့ၣ်ညါအဃိန့ၣ် စးထီၣ်ခဲမုၢ်ဆ့ၣ်ဟါခီဒ်ပက push အါထီၣ်က့ၤတၢ်သူၣ်ဝံၣ်သးဆၢ ပမၤတၢ်သၢယုၢ်လီၤ. ပတံၤထဲမီၢ်တၢ်သးဝံၣ်တယုၢ် ဒီးတၢ်သးဝံၣ်ခံယုၢ်ဒီးဖိသၣ်သ့ၣ်တဖၣ်လၢအဝဲသ့ၣ်ကမၤဝဲဒၣ်တၢ်ဟူးတၢ်ဂဲၤတၢ်သးဝံၣ်အဆၢကတီၢ်စ့ၢ်ကီးန့ၣ်လီၤ. မ့ၢ်မုၢ်ဆါခီတၢ်ဘါ ပအိၣ်ဒီးသရၣ်သရၣ်မုၣ်သ့ၣ်တဖၣ်လၢဟဲလီၤတၢ်သိၣ်လိသ့ၣ်တဖၣ်ဒီးဖိဆံးသ့ၣ်တဖၣ်ကဟံးန့ၢ်ဘၣ်တၢ်ရဲၣ်တၢ်ကျဲၤအဃိန့ၣ် ပကသ့ၣ်နီၣ်ဘါထုကဖၣ် ဒီးဟါခီစ့ၢ်ကီးအဝဲသ့ၣ်ကဟံးန့ၢ်ပှၤစ့ၢ်ကီးန့ၣ် ပသ့ၣ်နီၣ်ဘါထုကဖၣ်လၢအဂီၢ်န့ၣ်တက့ၢ်. ပအိၣ်ဒီးပပုၢ်ဒ့မုၣ်စၢ်ပြံအဖါတံၢ် မၤကၢအဝဲဒၣ်ဘၣ်လဲၤဝဲဒၣ်လၢ အန့ၣ် ဘၣ်လဲၤဝဲဒၣ်လၢကွဲၢ်ကဘီ ဒီးပသ့ၣ်ညါလၢ အဝဲဒၣ်ခဲအံၤကသံၣ်သရၣ်ကမၤကွၢ်ဒံးအီၤ အဝဲဒုးအိၣ်တ့ၢ် ပဝဲၢ်ခွါကိၣ်ၡ့ၣ်ကၠံ ဒီးပပာ်လၢလဲၤဆှၢဒ်ဟဲက့ၤတုၤလံ အဃိပစံးဘျုးကစၢ်ဒိၣ်မး ပသ့ၣ်နီၣ်ဘါထုကဖၣ် ပတံၤတဂၤန့ၣ်အမံၤဒ်လဲၣ် တံၤတမၢၣ်လဲၣ်နီၤ တံၤတမၢၣ်လဲၣ်အဂီၢ် ပသ့ၣ်နီၣ်ဘါထုကဖၣ်လၢအဝဲဒၣ်အဂီၢ် လၢဘၣ်ဒိဘၣ်ထံး ကိၣ်ၡ့ၣ်ကၠံနီၣ်ထီၣ်သးလံ အဝဲဒၣ်သုတိထီၣ်အီၤ ဒီး cycle လီၤဃံၤ ကဲထီၣ် cycle accident ပသ့ၣ်နီၣ်ဘါထုကဖၣ်တံၤတမၢၣ်လဲၣ်အဂီၢ် ဒီးတနံၤအံၤပဒီပုၢ်ဝဲၢ်လၢ မုၢ်တြီတနီၤ လၢဟဲအိၣ်လၢလ့တံၣ်, လီၤဆီဒၣ်တၢ် ဟဲအိၣ်ဝဲဒၣ်လၢပဖံလ့တံၣ်အဟံၣ် ကိးဝဲဒၣ်လၢအမံၤနီၢ်ကီၢ်ဒီး မ့ၢ်လွဲစ့, လွဲစ့ဘၣ်ယၤ, လွဲစ့, ပကိးအီၤလၢမတၤ ဘူၣ်ဂ့ၤဒိၣ်စိပၤ, အဝဲဒၣ်န့ၣ် ကဟဲပျးဝဲဒၣ်အသး ဒီးအဝဲဒၣ်န့ၣ် အိၣ်ဒီး gastric ဖဲန့ၣ် အိၣ်ဝဲဒၣ်ဒီး အစးအံၤတၢ်ဆူးတၢ်ဆါဖဲန့ၣ်, ဒီးတကးဒံးဘၣ် အိၣ်စ့ၢ်ကီးဒီး တၢ်ဆူးတၢ်ဆါတဘျုးမံၤ ကလဲၤပျးအသး ပကသ့ၣ်နီၣ်ဘါထုကဖၣ် လၢမ့ၢ်ဒၣ်ဘူၣ်ဂ့ၤဒိၣ်စိပၤ အဝဲဒၣ်အဂီၢ်စ့ၢ်ကီး ပသ့ၣ်နီၣ်ဘါထုကဖၣ်လၢအဝဲဒၣ်အဂီၢ်. တနံၤအံၤဖိမုၣ်လၢလံာ်နံၤအိၣ်ဖျဲၣ်ဆၢက့ၤဒံး မ့ၢ်ဒၣ်ဖိမုၣ်အဲၣ်, သရၣ်မုၣ်အဲၣ်စၢ်ဘျုးမူ ဘၣ်ကီဆိဃာ်လၢသရၣ်မုၣ်ကထီၣ်လံာ်စီဆှံကၠိ, သရၣ်မုၣ်အဲၣ်စၢ်ဘျုးမူ ဝဲဒၣ်လံာ်နံၤအိၣ်ဖျဲၣ်ဆၢက့ၤ 20 နံၣ်, 20 နံၣ်, 20 နံၣ်တီတီ ပသ့ၣ်နီၣ်ဘါထုကဖၣ်စ့ၢ်ကီးလၢအဂီၢ်န့ၣ်တက့ၢ်. သ့ၣ်နီၣ်ဘါထုကဖၣ်စ့ၢ်ကီးလၢပနဲၣ်ရွဲၣ် ဒီးပှၤမၤသကိးတၢ်သ့ၣ်တဖၣ် လၢလီၢ်ကျဲသနၢၣ်ယကွၢ် ပှၤမၤသကိးတၢ်ကိးဂၤဒဲး လၢမံဖိကၠီၤဒ်လဲၣ်တဒံဒံးဘၣ်, ဒီးပှၤလၢအမၤသကိးလၢမံဖိကၠီၤသ့ၣ်တဖၣ်စ့ၢ်ကီး ပသ့ၣ်နီၣ်လၢအဝဲသ့ၣ်တဖၣ်လၢတၢ်ထုကဖၣ် ဒီးပှၤလၢအမၤဘူၣ်မၤတီၢ်တၢ်, ပစံးဘျုးကစၢ်ဒိၣ်မးလၢအဝဲသ့ၣ်တဖၣ် လၢ camp တဘျီအံၤမၤဘူၣ်မၤတီၢ်တၢ်, ကိးဂၤဒဲးဒီး ယထံၣ်ခရံာ်တၢ်အိၣ်ဖှိၣ်သ့ၣ်တဖၣ်, ယထံၣ်မုၢ်တြီၢ်သီခရံာ်တၢ်အိၣ်ဖှိၣ်လၢအဝဲသ့ၣ်မၤဝဲဒၣ် youth camp ဒ်န့ၣ်အသိး ပအိၣ်စ့ၢ်ကီးဒီး ယထံၣ်ကၠီတွဲနာ်က့တဲဒၣ် youth camp, ယထံၣ်တၢ်အိၣ်ဖှိၣ်တဘျုးဖုဒ်သိးကၠီယံာ်တွ့န့ၣ်ဂ့ၤ, ဒီးယထံၣ်ဝဲဒၣ် တဘျုးဖုခရံာ်တၢ်အိၣ်ဖှိၣ်သ့ၣ်တဖၣ် ယထံၣ်တနံၤအံၤဟူးဟူးဂဲၤဂဲၤအဃိသးခု သ့ၣ်နီၣ်ဘါထုကဖၣ် လၢသရၣ်လၢဟ့ၣ်ခီဟ့ၣ်နီၤတၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. တနံၤညါအံၤ ပဝဲပစံးဘျုးကစၢ်ဒိၣ်မး လၢပအိၣ်ဘၣ်လၢကစၢ်အမဲာ်ညါ ဒီးပနၢ်ဟူဘၣ်ကစၢ်အကလုၢ်ကထါ ဒီးပကွဲမုာ်ဘၣ်စ့ၢ်ကီးခဲက တၢ်ဘူၣ်တၢ်ဘါမံဝံၤမးကတနံၤ ပတၢ်အဆံးတပျ့ၤကဆီဘၣ်. ဘၣ်မနုၤလဲၣ် ပသရၣ်ဒိၣ်န့ၣ်တဲဒၣ် တၢ်တမၤဘူးလၢမၤက အဝဲသ့ၣ်န့ၣ် မၤကလၢ Anglican စ့ၢ်ကီး ဒီးအဝဲဒၣ်ထါညါဒ်ပသရၣ်ရှ့သးဒ်အဝဲဒၣ် used to ဝဲဒၣ်ဒီးပဝဲသ့ၣ်တဖၣ်လီၤ. ခဲမုၢ်ဆ့ၣ် ပတံၤသးဒိၣ် Livingstone မ့ၢ်မုၢ်လွံၢ်နံၤဒ် ကဟံးန့ၢ်က့ၤ အဂ့ၢ်လဲၣ်မ့ၢ်တၢ်မၤလိကစၢ်ကထါစ့ၢ်ကီး မုၢ်ယဲၢ်နံၤဒ်န့ၣ် တံၤသရၣ်ဒိၣ် John Wilmy ဝဲဒၣ်ကတဲန့ၢ်ပှၤဘၣ်ဃးဒီး Good Friday ဒီးဘၣ်ဘူၣ်သ့ၣ်နီၣ်ဒ်ပကတီခိၣ်ရိၣ်မဲက့ၤလံတဖၣ်န့ၣ်လီၤ. အဃိန့ၣ် မ့ၢ်တၢ်လၢပဘၣ်သ့ၣ်ညါ မ့ၢ်မုၢ်ယဲၢ်နံၤတနံၤန့ၣ် ပှၤလၢကမၤသကိးတၢ် ဒီးပတံၤသရၣ်ဒိၣ် John Wilmy ဒ်ပဃ့ကညးဘၣ်ဝဲဒၣ် လီၤဆီဒၣ်တၢ် ပသးစၢ် လီၤဆီပအးလီၤလၢသူၣ်စၢ်သးဘီၣ်လၢမ့ၢ်သရၣ်ဟ့ၣ်သါဒီး အဖိလံၤသ့ၣ်တဖၣ် ကတီခိၣ်ရိၣ်မဲမၤသကိးတၢ်လၢမုၢ်ယဲၢ်နံၤစ့ၢ်ကီးန့ၣ်လီၤ. န့ၣ်မ့ၢ်တၢ်လၢပအဲၣ်ဒိးဘၣ်သ့ၣ်ညါဆိ ဒီးမၤသကိးတၢ်န့ၣ်လီၤ. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဆိကတၢၢ်ပစံးဘျုးက့ၤ ကစၢ်ယွၤအဘျုးအဖှိၣ်ဒိၣ်မး ဒ်ပဃ့တ့ၢ်အီၤအသိး အိၣ်ဒီးပှၤလၢပတၢ်ဘူၣ်တၢ်ဘါတကတီၢ်နၣ်ရံၣ်ခဲအံၤ, ဒ်န့ၣ်အသိးပစံးဘျုးဘၣ်စ့ၢ်ကီးဒ်ပခိၣ်ပနၢ်သ့ၣ်တဖၣ်ကိးဒ်နီၢ်ဂၤဒဲး, ဃုာ်ဒီးပဒီပုၢ်ဝဲၢ်သ့ၣ်တဖၣ်လၢဖီၣ်န့ၢ်ပှၤစဲးဖီကဟၣ်မ့ၢ်ဂ့ၤ, ယွၤပှၤဂီၢ်မုၢ်ပှၤစီဆှံ လၢအိၣ်လၢသရိာ်စိမိပူၤမ့ၢ်ဂ့ၤ, ဒ်န့ၣ်အသိးလၢဆဲးကျိးန့ၢ်တီမ့ၢ်ဂ့ၤ, ပစံးဘျုးဘၣ်သုဒိၣ်မးန့ၣ်လီၤ. ခဲအံၤန့ၣ် လၢတၢ်သးဝံၣ်ပျၢ်က့ၤတၢ်အဂီၢ် ပကသးဝံၣ်သကိးထါသးဝံၣ်အသီ 89, ထါသးဝံၣ်အသီ 89, ယ့ၣ်ၡူးမူဝဲ, အိၣ်ဝဲဒၣ်သၢဆၢ ပကသးဝံၣ်အီၤကိးဆၢဒၢးမ့ၢ်ဝံၤဒီး ပပၢ်သရၣ်ဒိၣ်ကဟ့ၣ်ပှၤလၢတၢ်ဆိၣ်ဂ့ၤ ဒီးကပိာ်ထွဲထီၣ်ခံလၢတၢ်နုာ်လီၤဆူဘူၣ်စီဆှံ, ဒီးတၢ်သးဝံၣ်အံၤ ကဘၣ်တၢ်တီခိၣ်ရိၣ်မဲပှၤလၢပဝဲသရၣ်ဟ့ၣ်သါန့ၣ်လီၤ. ကစၢ်လၢအသံဝံၤဒီးမုာ်ဝဲယမၤတၢ်, ပှၤမ့ၢ်စံးဒ်လဲၣ်ဒ်လဲၣ် ယသ့ၣ်ညါလၢအမုာ်, ယထံၣ်အတၢ်သးကညီၤ ယနၢ်ဟူအကလုၢ်, ဖဲယလိၣ်ဘၣ်အီၤအခါ အဝဲအိၣ်မုာ်, ယ့ၣ်ၡူးမုာ်ဝဲ, ခရံာ်မုာ်ဝဲတုၤခဲအံၤ, လဲၤဃုာ်ဒီးယၤ ကတိၤဒီးယၤ လၢသးသမူအကျဲ, ယ့ၣ်ၡူးမုာ်ဝဲ, ဟ့ၣ်တၢ်အုၣ်က့ၤခီၣ်က့ၤ နမ့ၢ်သံကွၢ်ခရံာ်မုာ်ဒ်လဲၣ်, ခရံာ်မုာ်ဝဲလၢယပူၤ, လၢဟီၣ်ခိၣ်ဝးတရံးယၤ ယထံၣ်တၢ်အံးကွၢ်, ယသးမ့ၢ်လီၤမှံဘၣ်ဆၣ် ယသ့ၣ်တဟးဂီၤ ခဲကနံၣ်အံၤ မ်လၢပကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤပကစၢ်လၢအမူဝဲနီၢ်နီၢ်တဂၤအတၢ်အဲၣ်, ဒီးသးမုၢ်စီဆှံအတၢ်ရ့လိာ်မၤကပီၤပသူၣ်ပသး, အတၢ်ဆိၣ်ဂ့ၤဆိၣ်ဝါ, အတၢ်ဃုတၢ်မုာ်, အတၢ်လၢတၢ်ပှဲၤဒီးအတၢ်မၤနၢၤတဖၣ်, မ်အကရၢၢ်ပကစၢ်အဖိမုၣ်ဖိခွါလၢအစံးဘျုး ဘူၣ်ထီၣ်ဘါထီၣ်မၤလၤကပီၤသကိးဒံနီၢ်ဂၤဒဲးအလိၤ, ဒီးအဝဲသ့ၣ်တဖၣ်ဒီးအဒူၣ်ဖိထၢဖိဒီးအစၢၤအသွဲၣ်အလိၤ, ခဲကနံၣ်အံၤဒီးဆူမဲာ်ညါ အစိၤစိၤဒီးအဃၣ်ဃၣ်န့ၣ်တက့ၢ်.